FS Karen History YouTube channel. ခဲ ခဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒ်ပတိၢ်နီၣ်လီၤကဒီးသးဒီး FS Karen History လံနီၤ, အဃိဒီးတၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီး ဖါတံၢ်ဖါကၠီၤက့ၣ်, ဖါတံၢ်ဖါကၠီၤက့ၣ်ပၢ်နၤနီၤ, အဃိန့ၣ် အကူဒ်ခံကူတကူ, ခံကူတကူဒ်ကဲဒၣ်ကတၢၢ်တကူလီၤနီၤ, ကတၢၢ်လီၤနၤနီၤ, သၢကူဒ်တအိၣ်လၢၤဘၣ်, သုမ့ၢ်သံကွၢ်ယၤသၢကူဒ်ဒီး ယတဲယစံးဆၢသုတဘၣ်လၢၤယမးနၤနီၤ. အဃိန့ၣ်ဒ်ယအဲၣ်ဒိးမၤကတၢၢ်ဒ်ပှၤတဘျုးသီလံနၤနီၤ, အဃိန့ၣ် တၢ်တဘၣ်တမုာ်တယုၢ်ဒီး အဃိန့ၣ် ဝံသးစူၤလီၤ. တဘျီတခီၣ်လၢခံလၢလာ်သ့ၣ်မ့ၢ်ဂ့ၤဒီး သုမ့ၢ်တထံၣ်တၢ်လၢပျၢၤလီၤဘၣ်သ့ၣ်မ့ၢ်ဂ့ၤနၤနီၤ, တချုးတဒါမး ဘၣ်ဆိကမိၣ်လၢတချုးတဒါဘၣ်လီၤနၤနီၤ. အဃိန့ၣ် မ့မ့ၢ်ဒီး ပတမၤယံာ်မၤနီၢ်ဘၣ်သးလၢၤဘၣ်နီၤ, ပကလဲၤလၢတၢ်တဲလီၤ, ပတဲအါတၢ်န့ၣ် အါကလီလီၤလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ ဖါတံၢ်ဖါကၠီၤက့ၣ်ဒီးမိၤဆိဖးဒိၣ်တၢ်န့ၣ် ပှၤဖံးအီၣ်ကဒီးမၤအီၣ်ကဒီးတၢ်လံနီၤ, တနံၤနံၤတသီသီ, တနံၤနံၤတသီသီနၤဧၢ. အဝဲသ့ၣ်ခံဂၤန့ၣ် မၤကဒီးဝဲတယံာ်တမီၢ်ဒီးဘျီန့ၣ် ပှၤအဝဲသ့ၣ်ခံဂၤန့ၣ် ပာ်လီၤသးလၢ ကလဲၤဃုအီၣ်ဃုအီကဒီးကတၢၢ်လၢ ဘဲကျိးလ့ဝၣ်ခီလၢ ဘဲကျိးပူၤတကတီၢ်န့ၣ်နီၤ. ဘၣ်ဆၣ်သနာ်က့ ဖဲန့ၣ်ဒ်ပှၤကညီပှၤဟံၣ်ပှၤဃီတအိၣ်နီတဖျၢၣ်ဖျၢၣ်ဒံးဘၣ်နီၤ. ပှၤနီၤတဘျီန့ၣ် အဝဲသ့ၣ်န့ၣ် ဖံးအီၣ်ဒီးမၤအီၣ်ဒီးတုၤလၢ ဖံးအီၣ်မၤဒၣ်ဝံၤလံစ့လံလံဧါနီၤ, တၢ်ဖံးတၢ်မၤဝံၤစ့လံလံပှၤ ဘၣ်တနံၤန့ၣ် အဝဲသ့ၣ်ခံဂၤန့ၣ် ဆ့ၣ်နီၤတဲသကိးတၢ်လံနီၤ, ဃဲ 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 ဃဲနီၤ. ပှၤတဘျီန့ၣ် ဖါတံၢ်ဖါကၠီၤက့ၣ်ပၢ်န့ၣ် တဲဝဲဒၣ်မိၤဆိဖးဒိၣ်န့ၣ် ကဲထီၣ်ဝဲဒၣ်ဖု, မ့မ့ၢ်လၢတၢ်တီၤညါန့ၣ် ပှၤဘၣ်ဃးလၢတၢ်ဖံးတၢ်မၤလၢဃုာ်ပူၤလၢစ့ပူၤသ့ၣ်တဖၣ်န့ၣ် ဝံၤလံစ့လံလၢနၤဧၢ. အဃိန့ၣ် အိၣ်ဒီးတၢ်ဖံးတအိၣ်တၢ်မၤတအိၣ် ပလဲၤအီၣ်ပှၢ်ညါတပျးတၢ်တဲလၢ လ့ဖးဒိၣ်တဖျၢၣ်န့ၣ် အချၢန့ၣ်တၢ်တဲအီၤ. တဘျီန့ၣ် ဘျီန့ၣ် မိၤဆိဖးဒိၣ်တဲတဲအီၤဒီး အၢ ဒီးဖုဒီး ကဲထီၣ်မံၤယဲၢ်တဲဝဲဒၣ်, အိၣ်ဒီးတၢ်ကၢတၢ်ကျိသးဒီး ကဲ မ့မ့ၢ်လၢပတမၤယံာ်မၤနီၢ်သးဘၣ်လီၤတဲဝဲ, အဃိန့ၣ် ပကလဲၤမၤန့ၢ်ဝဲဘၣ်ကတီၢ်ကၠိဘျါအံၤတဲဝဲ, တၢ်တဘျီညါအံၤန့ၣ် ပမ့ၢ်လဲၤန့ၣ် ပတလဲၤတသီခံသီဘၣ် ဒီပုၢ်ဘၣ်သ့ၣ်သ့ၣ် ပကလဲၤတၢ်န့ၣ် ဒီဒီနွံညါတဲဝဲဒၣ်, အဃိန့ၣ် ပကဟးကွၢ်လိာ်တၢ်လီၢ်တၢ်ကျဲဒ်တၢ်တဲအီၤ, မ့ၢ်ကြၢးလၢပကဘၣ်ဖံးအီၣ်မၤအီၣ်ဒီး မ့ၢ်ဘၣ်ဆီလီၤလီၢ်ဆီလီၤကျဲဒီး ပကဆီလီၤလီၢ်ဆီလီၤကျဲဒ်တၢ်တဲအီၤ. အၢန့ၣ် ပှၤခံဂၤန့ၣ်နီၤ ပှၤဒီဒီနံၤနီၤ တီၢ်ဝဲဒၣ်ဘျါအံၤနီၤ ပှၤနၤတိၢ်ယၤတိၢ်နၤ ဆူယၤဆူနီၤ ပှၤဘၣ်တ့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 ဘျါအံၤနီၤ ပှၤ မုၢ်ဘၣ်လီၤဖဲ 1 နၣ်ရံၣ် 2 နၣ်ရံၣ် တဲဝံၤနီၤ ပှၤတဲတ့ဘျါအံၤဝံၤဒီးဒွဲၣ်ပၠးတနၤစွါ ဘျါအံၤန့ၣ်ပျၢ်မးနီၤ, ဘျါအံၤမးပျၢ်မးကဲဒီပုၢ် ဘၣ်ဃးလၢဘျါအံၤဒီးဝံၤဒီးတမီၤတီလံနီၤ, အဃိန့ၣ် တၢ်လဲၤတၢ်က့ၤတဘျီညါဒီး ပကလဲၤမၤညါဃးနီၣ်ဖိနီတဂၤတဖျၢၣ်တဲဝဲဒၣ်, လဲၤတၢ်တဘျီညါဒီးနီၤ ဟဲက့ၤခလီဒီးတဟဲက့ၤခလီဘၣ် ကဘၣ်ဟဲက့ၤပုၢ်တဂၤတဝံၤဒီပုၢ်တဲဝဲ, ပှၤတဘျီန့ၣ် အဝဲသ့ၣ်ခံဂၤန့ၣ် လဲၤကျီန့ၢ်ဝၣ်န့ၣ်နီၤ, လဲၤကျီန့ၢ်ဝၣ်လၢဟဲက့ၤဘျၣ်လီၤလံနီၤ, ဟဲက့ၤဘျၣ်နၤဘျၣ်ယၤဘျၣ်လီၤ နၤတ့လီၤလံနီၤ, နကွၢ်ဖဲကုၢ်ဒၣ် တမ့ၢ်ကုၢ်ဖိယဲမး ဖဲမ့ၢ်ဒိၣ်စဲးဖိန့ၣ်နၤနီၤ, ဃးဖိဆံးန့ၣ်နီၤ, ပှၤနၤခံဂၤန့ၣ် ကွၢ်ဖဲနကစၢ်စ့စဲးနကစၢ်တ့န့ၣ်နီၤ, ပှၤနၤတ့ယၤတ့နၤတ့တၢ်ဝံၤ မုၢ်ဘၣ်လီၤလီၤတၢ်ဝံၤနီၤ, ပှၤခံန့ၣ် တဲဝဲဒၣ်ဃးဖိအကုၢ်ဖိန့ၣ် တဃံၣ်ဒံၣ်ဖိလီၤ, ဒွးဒၣ်လၢဟဲက့ၤတဘျီညါဒီး ကဟဲက့ၤဝဲတဂၤတဝံၤဖးန့ၣ်လီၤနီၤ, ကဲဒီပုၢ် မ့မ့ၢ်ခဲမုၢ်ဆ့ၣ်တိလိာ်သးတဲဝဲဒၣ် တဘျီန့ၣ် အဝဲသ့ၣ်ခံဂၤန့ၣ် ခွဲးလီၤသးလၢက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်နီၤ, က့ၤမံ မံ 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 ပၢၢ်တုၤလၢမုၢ်ဝါထီၣ်လီၤ ပှၤကတဲာ်ကတီၤဘၣ်တၢ်ဖိတၢ်လံၤလံနီၤ, ဘုဘ့ၣ်ခါသးတစဲးဝဲတမှဲးဖိဖဲတနွံအတီၢ်ပူၤန့ၣ်နီၤ, ပှၤတဘျီန့ၣ် ဖျီၣ်ခံဖုဃီန့ၣ် အိၣ် တဘျီလၢကိကထၢထီၣ်ဝဲဒၣ်လၢထၢကူတကထၢဒီးနီၤနီၤ, ဘၣ်မနုၤဃိလဲၣ် ပှၤသးပှၢ်တနီၤနီၤလၢညါဟးဃုအီၣ်ဃးတၢ်လၢပှၢ်ပူၤန့ၣ်, မ့ၢ်တကၠီၤဆ့ကၠီၤယၣ်ဘၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်န့ၣ် လၢာ်ထီၣ်လၢထၢကူသ့ၣ်အိၣ်ဒံးဧါနီၤ. တဘျီန့ၣ် ဖဲယီၢ်ဒ့လိန့ၣ် စိာ်လီၤဝဲဒၣ်ဒီန့ၣ်တဂၤတဘ့ၣ်နီၤ, ယီၤထီၣ်ဝဲလၢအကုၢ်ဖးဒိၣ်ဖဲန့ၣ်တဂၤတကုၢ်နီၤ, ပှၤလၢကျိဖိဝါဖိဒီးကျိချံပှၤသၣ်ဝံၤတဘျီဒီးကဲ ဖျီၣ်ထီၣ်ဒီတဖုတဝဲဒၣ်, ပှၤမုၢ်ဝါထီၣ်တုၤလီၤန့ၣ် အဝဲသ့ၣ်ခံဂၤန့ၣ် ထိၣ်ခိၣ်လၢမုၢ်ထီၣ်တကုာ်လၢဘဲကျိလ့တကုာ်န့ၣ်သ့နီၤ, ပှၤတဘျီန့ၣ် အဝဲသ့ၣ်ခံဂၤန့ၣ် လဲၤဝဲဒၣ်န့ၣ် ပှၤလဲၤတလဲၤ လဲၤတလဲၤ လဲၤတလဲၤ ပှၤတၢ်လီၢ်တၢ်ကျဲဒီး ပှၤကူတအိၣ် ပှၤကညီတအိၣ်, ပှၤတဃုအီၣ်ဃးတၢ်ကကြီယဲဘၣ်, ပှၤဟးထီၣ်ဃ့ၢ်လီၤဒီးတအိၣ်ကကြီယဲဘၣ်, အဃိန့ၣ် ကဲကျဲန့ၣ်ခဲတပှၢ်လီၤနီၤ, ဘၣ်လဲၤပဲာ်ဝဲ ပျီကျီပျီဝဲကျဲနီၤ, လဲၤကျီပျီ လဲၤကျီပှၤနီၤ ပှၤန့ၣ်ထိၣ်ဖိလံၣ်ဖိဒ်ကမဲာ်ဆံၣ်စိမုာ်မးတၢ်တဲဝဲဒၣ်, ပှၤတဘျီန့ၣ် အဝဲသ့ၣ်လဲၤတလဲၤ လဲၤတလဲၤ လဲၤတလဲၤ ဒီဒီနံၤနၤတၢ်တဲ ပှၤကွၢ်ကၠိဒၣ်လၢ ပှ့ၢ်မ့ၢ်တၢ်အၢတၢ်သွၣ်နီၤ ကိးဒ်န့ၣ် ပှၤလီၤကအုလီၤကညီတၢ်ဘၣ်မနုၤန့ၣ် ဘဲကျိလ့သ့ၣ်လၢညါဘဲကျိပူၤသ့ၣ် ပှၤဖးဒိၣ်တဘ့ၣ်ယလီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ဆၣ်ဖိကီၢ်ဖိလၢပှၤတဃုအီၣ်နီတဘျီဘျီဒီး ပှၤတဟဲဃုအီၣ်ဃးအီၣ်နီတဘျီဘျီဒီး ပှၤအိၣ်ပီတၢ်မးနၤ, ပှၤတဘျီန့ၣ် အဝဲသ့ၣ်ခံဂၤန့ၣ်နီၤ လဲၤတလဲၤ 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 လဲၤတလဲၤနၤ ပှၤဝဲလဲၤလဲၤလဲၤ လဲၤတိၢ်ထံကျိတဘိန့ၣ် လဲၤတိၢ်ဝဲထံကျိတဘိန့ၣ် ကဲဝဲဒၣ်တိၢ်ဝါထံကျိတဘိန့ၣ် ဖဲဟဲလီၤသဂၢၢ်တၢ်ဖဲဘဲကျိလ့န့ၣ် တိၢ်ဝါထံကျိတဘိန့ၣ် ဟဲလီၤလၢသုမဲကျိဆဲးလီၤန့ၣ်ဒံးဧါ လဲၤထီၣ်တုၤန့ၣ် မုၢ်ထူၣ်မုၢ်ဃ့လီၤမးယဲနၤဧၢနၤ, ပှၤမုၢ်ထူၣ်မုၢ်ဃ့လီၤ ပှၤတဘျီန့ၣ် အဝဲသ့ၣ်န့ၣ် အိၣ်ဘှံးအိၣ်သါလံနၤ, အိၣ်ဘှံးအိၣ်သါဝဲ, တဘျီန့ၣ် ဖါတံၢ်ဖါကၠီၤက့ၣ်န့ၣ် တဲဝဲဒၣ်ဒိၣ်ဖုန့ၣ် ဝ့ၢ်ဒီးဒိၣ်ဖုဝ့ၢ် တၢ်လီၢ်ထံကျိတဘိဒီး ပှၤညၣ်အိၣ်အါရၤန့ၣ်နၤ ဒိၣ်ဒီးဒိၣ်ယဲ ပှၤညၣ်ပျၢ်သ့ၣ်တဖၣ်န့ၣ် တဘိဘိတပြံဘၣ်နၤဧၢ တၢ်လီၢ်တကွဲးကွဲးလၢပှၤတဃုအီၣ်တဃာ်န့ၣ် ပှၤတၢ်ဖိတၢ်လံၤတအိၣ်, ညၣ်ဖိမနုၤဖိတၢ်အိၣ်, ပအီၣ်တၢ်မၤတၢ်တဲဝဲဒၣ် ပှၤ, ဆ့ၣ်နီၤတဲသကိးတၢ်နံၤနုၤ နံၤနုၤနံၤ အိၣ်ဘှံးအိၣ်သါလီၤနီၤ ပှၤဒီပုၢ်ဝဲၢ်ဒၣ် ပှၤမၤအီၣ်ညၣ်နီတဘ့ၣ်ခံဘ့ၣ်ယၤနီၤ. လီၤဒီး ဒိၣ်ဖုမုၢ်ဆိဒီးတဲကဲ မၤလၢခံဘျီ ဒိၣ်ဖုဒီး မ့ၢ်ဟဲက့ၤဘၣ်ကျဲမး ပဟဲက့ၤမၤဝဲလီၤတဲဝဲဒၣ်. တဘျီန့ၣ်ကဲ ပကျဲၤထီၣ်မံလၢညါတကၢး တၢ်တီတီဒုးတၢ်မုၢ်ဒံးဖးထီဒံးတဲဝဲဒၣ်. ပှၤတဘျီန့ၣ် ခံဂၤန့ၣ် ဃီထီၣ်ကဒီးထံကျိန့ၣ်နီၤ. ထီၣ်ဃီဝဲထံကျိနီၤ ထီၣ်ဃီ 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 ပှၤမုၢ်ဘၣ်လီၤ ဘၣ်လီၤ ဘၣ်လီၤနီၤ ပှၤဘူးလၢ မုၢ်ကျီၤန့ၣ် ကစၢၢ်ချၢလဲၤတုၤဖဲဘဲကျိးလ့ခီၣ်ထံးယနၤ အတၢ်န့ၣ်တဒီနံၤမးယနၤ လဲၤတုၤဖဲဘဲကျိးလ့ခီၣ်ထံးလီၤကဲထီၣ်ဒိၣ်ဖု တၢ်တနၤညါဘၣ်ဒီး ပကမံၤလၢလ့ခီၣ်ထံးဖဲလီၤတၢ်တဲ ပှၤတဘျီန့ၣ် ဝဲသ့ၣ်ခဲန့ၣ်နီၤ ပှၤဃုန့ၣ်ဝဲဒၣ်သ့ၣ်မုၢ်ဝၣ်ဘိလီၤ ပှၤဆးလီၤဝဲဆးလီၤလီၤကျဲဖဲလ့ဖးဒိၣ်တဖျၢၣ်န့ၣ် အခီၣ်ထံးန့ၣ်ဃဲနၤနီၤ. အဝဲဆးလီၤလီၤဆးလီၤကျဲဖဲလ့ဖးဒိၣ်တဖျၢၣ်န့ၣ် ခီၣ်ထံးဝံၤလီၤနီၤ ပှၤအီၣ်မ့ၤအီထံဝံၤလီၤဆ့ၣ်နီၤ တဲသကိးက့ၤတၢ်နံၤနူၤ နံၤနူၤနံၤနူၤနီၤ. ဆ့ၣ်နီၤတဲသကိးပှၤ တုၤလၢမ့ၢ်ဘၣ်မံလီၤမံဝဲခံဂၤနီၤ ပှၤနၢ်မံယၤမံလီၤ မံ မံမံမံနီၤတၢ်န့ၣ် ပှၤမ့ၢ်ပှဲၤနၣ်ရံၣ်ပှဲၤနၢ်ဖီလၢဒ်တသ့ၣ်ညါဘၣ်နီၤ လၢဘဲကျိးလ့ဒီခိၣ်န့ၣ် ပှၤတၢ်လီၢ်လၢညါ တၢ်လီၢ်ဆူၣ်ယံၤလီၤဘၣ်ဒီး လၢညါဘၣ်ဒီး ယိၤခ့ပယီၤခ့လၢညါကျီသးသံဖဲန့ၣ်ဘၣ်ဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်ဒုးတၢ်ယၤလီၢ်ကအိၣ်ယၤဆိကမိၣ်နၤနီၤ. ပှၤနီၤကၠိဖိန့ၣ် လၢဘဲကျိးလ့ခိၣ်န့ၣ် တၢ်ကိးပူၤသုသီၣ်လံ ကလီၤပှီၢ်လီၤ ကလီၤပှီၢ်လီၤ. အိ တဘျီန့ၣ် ဖါတံၢ်မိၤဆိဒီးဝဲဒၣ်ဖါတံၢ်ဖါကၠီၤက့ၣ်အပၢ်န့ၣ် ပှၤတဆံခိၣ်ကထၢၣ်မၤရီနၤ တနၢ်ထံၣ် တကၠိဖိန့ၣ် တၢ်သီၣ်န့ၣ် ကလီၤပှီၢ်လီၤ ကလီၤပှီၢ်လီၤ ကလီၤပှီၢ်လီၤနီၤ. ပှၤတၢ်ကိးပသူန့ၣ် ပှ့ၤလီၤကုလီၤကညီန့ၣ် ကနၣ်ထံၣ်န့ၣ် တၢ်ဝဲကလုၢ်န့ၣ်သီၣ်ပလူပလါပလူပလါ မ့ၢ်တၢ်ဂ့ၢ်ဒ်သိးတၢ်ကဲထီၣ်သးတကၠိကၠိနၤနီၤ. ပှၤခံဂၤန့ၣ်ကွၢ်သးမ့ၢ်သးယၤဟီယၤဟီ တဘျီန့ၣ် ဖါတံၢ်ဖါကၠီၤက့ၣ်ပၢ်န့ၣ် သံကွၢ်ဝဲဒၣ်ဖါတံၢ်မိၤဆိန့ၣ်နီၤ. ပှၤနၤဒိၣ်ဖု ဝ့ၢ် နၢ်ဟူလၢတၢ်သီၣ်တၢ်သဲဟဲမ့ၢ်လီၤတိၢ်လီၤဆီတၢ်လၢမ့ၢ်မနုၤလဲၣ်နၤ. ပှၤပှၤဒိၣ်ဖုတယၤတဘၣ်ဒံးဘၣ်ဒံးဝဲ မ့ၢ်မ့ၢ်လၢဆိကမိၣ်ဆိကမး မ့ၢ်ဘၣ်ဒီးထံကစၢ်ကီၢ်ကစၢ်ဂဲၤတၢ်ကဲန့ၣ်လီၤသၢနၤနီၤ ဆိကမိၣ်ဆိကမးကဲမံတခီတၢ်တဲ မုၢ်မ့ၢ်ဝါထီၣ်န့ၣ် ပကဘၣ်လဲၤထီၣ်ဖဲလ့ဖးဒိၣ်ဖျၢၣ်န့ၣ် အခိၣ်ဒီးတၢ်လီၤတၢ်တဲ ပှၤတဘျီတဘျီန့ၣ် အဝဲသ့ၣ်ခဲန့ၣ် မံတီၢ်လီၤဒီးမံအိၣ်န့ၣ်နၤ. မံ မံမံမံပၢၢ်တုၤလၢမုၢ်ဝါထီၣ်န့ၣ် တၢ်တဲဝဲဒၣ် ပှၤ ပၢၢ်တုၤလၢမုၢ်ဝါထီၣ်လီၤလၢပှၤဂဲၤထၢၣ်ဖီအီၣ်တ့ၤအီၣ်ကဒီးတၢ်ဒီးလံ နဂဲၤထၢၣ်ဖီအီၣ်တ့ၤအီၣ်ကဒီးတၢ်လီၤ ပှၤအီၣ်မ့ၤအီထံလီၤဒီး အဝဲသ့ၣ်န့ၣ် လဲၤဃီဒီးဖဲလ့ခီၣ်ထံးန့ၣ်နီၤ တၢ်မ့ၢ်တလဲၤထီၣ်လ့ဖၢခိၣ်ဒံးဘၣ် လဲၤဃီဖဲလ့ခီၣ်ထံးန့ၣ် ပှ့ၤကွၢ်ဝဲတၢ်အုးတၢ်သီၣ်သ့ၣ်တဖၣ်န့ၣ်နီၤ တဒုဒုန့ၣ် ယိၤလီၤသးဖဲသ့ၣ်ဒ့လိၤန့ၣ် လဲၤမၤယိၤ ယိၤ ယိၤ ပှၤသ့ၣ်ဒ့လီၤတယိၤမးညါပှၤ တၢ်အုးတၢ်သီၣ်လဲၤလဲၤနၤ ပှ့ၤကွၢ်လီၤတၢ်ကွံကွံကွၢ်ကွၢ် ကွံကွံကွၢ်ကွၢ်ကလါနၤနၤ ပှၤမ့ၢ်ဖါတံၢ်ဖါကၠီၤက့ၣ်ပၢ်ဒ်အဲၣ်ဒိးခးဝဲတကဲလၢၤဝဲနၤ ပှၤကဲဒိၣ်ဖု သးဘၣ်ခးနီၣ်ဒီးတဒုအသ့နၤတၢ်တဲ ဒိၣ်ဖုလိၣ်မၤစိၤမၤစဲးဒံးအသုသ့ၣ်ဒံးဘၣ်ဒိဒၣ် အဝဲသ့ၣ်ဒီးဟးဃုအီၣ်ဆူၣ်အီၣ်ဆၣ်ယါဒိၣ် မံၤမ့ၢ်လိၣ်ဘၣ် လၢခံလၢလာ်ဒီး ပှၤဃုအီၣ်တၢ်ဖိတၢ်လံၤမ့ၢ်တဘၣ်လီၤမးဒီး ပဟဲမ့ၢ်ဘၣ်ဟဲခးဒီး အဝဲအိၣ်စဲးဖိမးဒိၣ်ဖုတဲဝဲ န့ၣ် တဘျီန့ၣ် အဝဲသ့ၣ်န့ၣ် ဖျီဒီးဆူညါနၤ လဲၤဃီဝဲဘဲကျိးလ့ခီၣ်ထံးန့ၣ်နီၤ ပှၤဘျီန့ၣ်ဝဲလဲၤဃီ လဲၤဃီ လဲၤဃီ ပှၤကွၢ်ကၠိဝဲဒၣ်လၢ တဘူးတယံၤန့ၣ်နၤ ထဲတၢ်ဖးတဒူၣ်နၤ ပှၤ တၢ်ဖးဒုန့ၣ် ပျဲလီၤသးခံန့ၣ် အိၣ်မးဝဲဒုတဆံတဆံဘျဲၣ်ဘျဲၣ်နၤနၤ ပှၤ နၢၤတဘိဘိတၢ်ဖုၣ်ဘၣ် တၢ်ဖးသ့ၣ်ထီၣ်ဝဲလ့ကပၤလိၤမနုၤလိၤနၤ တၢ်သ့ၣ်တဖၣ်န့ၣ် ပှၤထီၣ်လ့ကပၤလိၤထံဆး တၢ်မၤတမ့ၢ်န့ၣ်ဒီးတၢ်အုးဘၣ်နၤ ပှၤနၤကဲ နီၢ်မိၤဆိဖးဒိၣ်န့ၣ် တဲဝဲဒၣ်ဒိၣ်ဖု ဖါကၠီၤက့ၣ်ပၢ်န့ၣ်နီၤ ကဲထီၣ်ဒိၣ်ဖု တမံၤတမံၤအဂ့ၤဒ်ဘၣ်နီၤ ပကကွၢ်ကျဲၤနီတဒုတဲဝဲဒၣ် လိၣ်ဘၣ်သးကခးထီၣ်ဝဲတဲဝဲ လိၣ်ခးနၤမးတၢ်တဲအီၤ န့ၣ် ပှၤလၢခံဂၤန့ၣ် လဲၤပှၤကၠီဝဲဒၣ်ကိညီ ကိညီ ကိညီ ကိညီတဘူးတယံၤဝဲန့ၣ် ပှၤလၢန့ၣ်ခံဒုသၢဒုန့ၣ် ဘၣ်လၢထီၣ်ဘၣ်ဖၢဟးလူၤအီၣ်ဃုအီၣ်ဆၣ်ဘၣ်ဖၢဒီး ပှၤတကၠိဖိန့ၣ် မိၤဆိဖးဒိၣ်န့ၣ် ကျိပအိၣ်လီၤလံ လၢကျိပအိၣ်န့ၣ် ပှၤတၢ်ရဲၣ်မ့ၢ်န့ၣ် ဘြီတဒုနၤ ပှၤမ့ၢ်လၢအဂၤသ့ၣ်တဖၣ်န့ၣ် ကဲတထံၣ်န့ၣ် ကွၢ်လီၤလီၤခံတချုးလၢၤနၤ ပှၤပှၤဝဲသ့ၣ်လဲၤလဲၤဘူးပှၤတၢ်ထူတတဲာ်တခီဖဲန့ၣ် ခံထံၣ်ဧါသၢထံၣ်ဧါနၤ အတၢ်မၤဆိတ့ၢ်လီၤ ကဲ ဒိၣ်ဖု ဘၣ်ပိာ်လီၤန့ၢ်တဒုလံတဝဲဒၣ် ဒ်ပကတူၢ်လီၤလၢတၢ်ပၢလၢ်လၢန့ၣ်တကုာ်တဝဲဒၣ် မၤမၤတၢ်ခီၣ်ထံးယဲဒ်ဘၣ်ဒီးထံဖိ ထံဖိနိဖိတအိၣ်ဘၣ် တၢ်တဲအီၤ ပှၤတဘျီန့ၣ် အဝဲသ့ၣ်ခံန့ၣ် ဟဲက့ၤတူၢ်လီၤဝဲတၢ်ဖးတဒုနီၤ ဟဲက့ၤတူၢ်လီၤ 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 တအုးဒီးဖဲတၢ်ပၢလၢ်ဖဲန့ၣ်တကုာ်လီၤ ပှၤမၤသးတၢ်စုကၠီစုကၠီလီၤ ပှၤနၤဝၤယၤဝၤနၤခိၣ်ယၤခိၣ်ယဲနီၤ တနီၤနီၤတဲဒီးဝဲဒၣ်န့ၣ် ဟးလၢပှၢ်ပူၤတၢ်န့ၣ် လဲၤကၠီၤဒီးပီၤတူ လဲၤကၠီၤဒီးပီၤပျါဝဲ ဟးခူၣ်လီၤတၢ်သ့ၣ်တဖၣ် တနီၤနီၤန့ၣ် ပှၤတဘၣ်လိၣ်ကၠီၤပီၤတူပီၤပျါဝဲနီၤ နကျီန့ၢ်သ့ၣ်ဖိဝဲဒၣ်တဘိနီၤ နကျီဘံၣ်အခိၣ်ဒ်သိး ထးပျၢ်သ့ၣ်ဝဲခူၣ်န့ၣ်လီၤ နကွၢ်လၢဟီၣ်ခိၣ်ကပူၤန့ၣ်နီၤ ခူၣ်ထီၣ်ပၢၢ်ဝဲထံန့ၣ်ဝံၤလီၤ ပှၤခံဂၤန့ၣ် ပှၤမၤကဲလီၤမုၢ်ဖးဒိၣ်ဒီးပူလီၤန့ၣ် ပှၤနၤဃိယၤဃိ နၤကွၢ်ယၤကွၢ်နၤကွၢ် ကွၢ်ဝံၤလီၤန့ၣ် ပှၤကိၢ်လီၤဝဲလံနၤ နၤကိၢ်လီၤယၤကိၢ်လီၤကိၢ်လီၤကိၢ်လီၤ ကါလီၤဝဲဝံၤလီၤလၢကါထီၣ်ကဒီးလံနၤ ပှၤကါထီၣ်လၢဃ့လိၤမးတကး တကး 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 တကးနၤနၤ ပှၤကါဃ့မ့ၢ်အီၣ်ပၠးဝဲနၤနၤ ပှၤဝံၣ်တလါနၤနၤ တၢ်မံၤလၢညါညါန့ၣ် မ့ၢ်တၢ်ဖးပျ့ၤန့ၣ် အဝဲသ့ၣ်န့ၣ် ဟံးပာ်ဝဲ တၢ်လၢတၢ်ဖးပျ့ၤန့ၣ် တၢ်တဲဝဲဒၣ်အဂ့ၤကသံၣ်လီၤနီၤ ဘၣ်ဃးလၢပှၤစုကါခီကါသ့ၣ်တဖၣ်န့ၣ် တၢ်လၢတၢ်ဖးန့ၣ် ထီၣ်လ့ထီဖျၢၣ်ထီထီန့ၣ် တၢ်တဲဝဲဒၣ် မ့ၢ်ညိလီၤခီၣ်မ့ၢ်ကၢ်န့ၣ် လ့ၣ်လီၤဖဲန့ၣ် ခံထံၣ်သၢထံၣ်န့ၣ် ဟးလူၤတ့ၢ်တဲဝဲဒၣ် ပှၤတဘျီန့ၣ် အဝဲသ့ၣ်န့ၣ် ကၢ်ဝဲဒၣ်တၢ်ဖံးတၢ်ညၣ်ဝံၤလီၤ ကဲထီၣ်ဖု မုၢ်ဃ့ၢ်လီၤတနၣ် ဘၣ်နီၢ်ကီၢ်တဲပီၢ်န့ၣ် ကဘၣ်လၢတနၣ်ရံၣ်တၢ်မၤ အဝဲသ့ၣ်န့ၣ် နၣ်ရံၣ်နၢ်ဖီတဝဲ ခါမၤဆ့ဝဲလီၤမးနီၤ ဒ်မုၢ်ဃ့ၢ်လီၤဒီးကယီကယီလံတဲဝဲဒၣ် ဒ်ပကဖျီဒီးဆူညါတကုာ်လီၤ တၢ်တဲအီၤ ပှၤတဘျီန့ၣ် အဝဲသ့ၣ်န့ၣ် လဲၤကျီန့ၢ်ယၤဒုလၢ်နီၤ လဲၤကျီန့ၢ်ယၤဒုလၢ်လီၤ ဘိၣ်ဒီးတၢ်ဘိၣ်တၢ်စၢၤန့ၣ်နီၤ အဝဲဒၣ်ဖဲတၢ်ဖံးတၢ်ညၣ်သ့ၣ်ဒီး တဘိၣ် တဘိၣ် တဘိၣ်တဘိၣ် ပအုးဒီးဖဲကုၢ်ဝံၤနီၤ ပှၢ်ဖုန့ၣ် ပှၢ်ဘၣ်ဝဲတဂၤတဝံၤဖိယဲန့ၣ် တၢ်ဖးဃၢယၤန့ၣ် ကဲ ဖျီဒီးဆူညါတဲဝဲဒၣ် မုၢ်န့ၣ်အိၣ်ဒီးဖးထီဒံး ပှၤတဘျီန့ၣ် အဝဲသ့ၣ်ခဲန့ၣ် ဖျီဒီးဆူညါ ဖျီဖုန့ၣ် ခဲန့ၣ်ထွဲထီၣ်ခီၣ်ဖဲန့ၣ် ခံခါဒီးသၢခါလၢဖဲလ့ခီဒီး တကၠိဖီဒီး လၢလ့ဖးဒိၣ်ဘဲကျိးလ့ခိၣ်န့ၣ် ဝဲတၢ်လူ ကျၢၢ်ဖးဒိၣ်တဖျၢၣ်န့ၣ် နဲၣ်ကဆီန့ၣ်နီၤ မ့ၢ်တဲပှၤန့ၣ် ဟဲလီၤတလ့ညါကျိမုၢ် ကျိမုၢ် ကျိမုၢ် ဝ့ၢ်ဘါဒီးလၢဘါဒီးလ့ဘါဒီးသ့ၣ်ဖိဝၣ်ဖိသ့ၣ် ပိၢ်ဖးသးဒီကျါနၤဟုနၤ ဝံၤဒီးခံဂၤန့ၣ်ကွၢ်န့ၣ် ဝဲဒီဖု ဒီဖု ဃုန့ၢ်တၢ်သဒၢ တၢ်သဒၢလီၤ တၢ်သဒၢလီၤ တၢ်တဲအီၤ ပှၤလၢဖးဒိၣ်ဟဲရ့းလီၤဟံၣ်တဝဲဒၣ် ပှၤန့ၣ် အဝဲသ့ၣ်ခဲန့ၣ် စံၣ်ခိၣ်သိၣ်ဝဲတၢ်ဃုန့ၢ်ဝဲတၢ် ပူၤဖျဲးလီၤနီၤ တၢ်လၢဖးဒိၣ်န့ၣ် ဟဲ ကရီတီဖဲတၢ်ကျါ ဘၣ်န့ၣ် ဝဲ ကွၢ်ဒံးအကျိမၤဖးဒိၣ်တကျိနီၤ လၢတဖျၢၣ်လၢဖးဒိၣ်န့ၣ်န့ၣ် အိၣ်ကစၢ်လီၤတလ့န့ၣ် မ့ၢ်ပှၤလဲၣ်နၤနီၤ ပှၤ တဘျီဒီးဖါတံၢ်ဖါကၠီက့ၣ်န့ၣ် ပှၤမဲာ်သၣ်လီၤဝါမးနီၤ ကဲဒီးဖု မၤက့ၤဒီးယလဲၣ်နၤတဲဝဲဒၣ် တလၢတဖျၢၣ်တလၢဒီးတပရ့ဒီးအိၣ်ကစၢ်လီၤတလ့ဒံးမ့ၢ်ဝဲလဲၣ်နၤ ဝဲဒၣ်ယဘၣ်ဝဲဒၣ် အဝဲဒၣ်ကဲတမံၤယဲဝဲဒီဖု ဘၣ်မနုၤဘီလၢဘၣ်ဃုကျဲ ပျဲၤထီၣ်ဃီၤဝဲဒၣ် လၢဖးဒိၣ်ဖျၢၣ်အကျိၤဖျၢၣ်တဲဝဲ တဘျီလဲၤထီၣ်ဃီၤနီၤ လဲၤထီၣ်ဃီၤ လဲၤထီၣ်ဃီၤ လဲၤထီၣ်ကျီဖဲလၢဖျၢၣ်န့ၣ်အကျိၤနီၤ ထီၣ်ထီၣ်တုၤဝဲဖဲဘဲကျိးလ့ခိၣ်န့ၣ်နီၤ ပှၤနၤတုၤဝဲဖဲဘဲကျိးလ့ခိၣ်န့ၣ်နီၤ ကွၢ်ကၠိဒီးလၢဘဲကျိးပူၤဖဲန့ၣ်တကုာ်နီၤနီၤ တၢ်မၤဒုး က့ၤနခါဒုး ပှၤတသ့ၣ်ညါလၢဘဲကျိးတဘၣ်နီၤနီၤ အဃိန့ၣ် ကဲဒၣ်ပှၢ်ဖးဒိၣ်ဖျၢၣ် သ့ၣ်ဒိၣ်ကျိၤသွါလၢလၢလီၤဘဲကျိးတၢ်လီၢ်ဖဲန့ၣ်တတီၤန့ၣ်နီၤ ဝ့ၢ်ကွၢ်ကၠိဒၣ်လၢ ယလၢတိၤဝါတကုာ်န့ၣ်နၤဧၢနၤ တိၤဝါတကုာ်န့ၣ် တၢ်သၣ်ညါကျိချါကျိချါကျိချါ ဒ်သိးပှၤပျ့ၢ်ကျဲနၤဧၢနၤ တဲပိာ်စၢ်န့ၣ်ဘၣ်နီၤ ခဲန့ၣ် ပှၤကပျ့ၢ်ကျဲသီသီဒံးက့လီၤ တၢ်တဲဝဲဒၣ်နီၤ ဝ့ၢ်သီကျိကျိချါကျိကျိကျိချါနၤနီၤ ပှၢ်ဒီး ဖါတံၢ်ဖါစၢ်က့ၣ်တၢ်ဒီဖု နဒုးသီၣ်လဲၤကျိကျိကျိ နမ့ၢ်ပှၤတ့ဒီးမနုၤလဲၣ်နၤတဲဝဲ အပှၢ်တယာ်တဘၣ်ဝဲ ပှၤသ့ၣ်တဖၣ်န့ၣ် တ့ဝဲဒၣ်ဒ့ကျီတကျါန့ၣ် တလိၣ်မၤစိးပ့ၤပိာ်တဲဝဲ ပှၤတဘျီန့ၣ် အဝဲသ့ၣ်န့ၣ် ဆ့ၣ်နီၤအိၣ်ဘှံးအိၣ်သါလၢလ့ခိၣ်န့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါလ့ခိၣ်န့ၣ် ကွၢ်လီၤတၢ်လၢဖုကိပျီတတီၤန့ၣ် ပှၢ်ဖုကိပျီတတီၤန့ၣ် ပှၢ်တၢ်လီၢ်ခဲယုၢ်နီၤ တၢ်လၢပညွံနီၤ ပှၢ်နီၣ်လါဟ့နီၤတဲဝဲဒၣ် ပှၢ်တဘျီလၢဖါတံၢ်ဖါကၠီက့ၣ်ပာ်န့ၣ် ပှၢ်ဒီဖု တၢ်လီၢ်တကွဲး ဖးပၢၢ်ညါနီၤဧၢနၤ တၢ်လီၢ်ပၢၢ်မ့ၢ်ဖဲးအီၣ်ဃုာ်ဖဲးအီၣ်သံၣ်ဒံးဘၣ်ဒီး မ့ၢ်ဟဲဆီလီၤလီၢ်ဆီလီၤကျဲဒံးဘၣ်ဒီး စ့ၢ်ကပ့ၤနၤဧၢဒီဖုတဲဝဲဒၣ် ဘၣ်ဃးတၢ်သူၣ်တၢ်ဖျးတကပၤ သးဒ်သးဆိကမိၣ်ယဲန့ၣ်တဲဝဲ ဘၣ်ဆၣ်သနာ်က့ တၢ်သ့ၣ်တဖၣ်ပမၤလၢခံဒီးမီတီဒီးတဲဝဲဒၣ် တဘျီညါန့ၣ် ပဟဲဃုအီၣ်ဃာ်တၢ် ပဟဲကွၢ်လိတၢ်လီၢ်တၢ်ကျဲကဲဘၣ်လီၤတၢ်တဲ ကဲ ပအိၣ်ဘှံးအိၣ်သါယပှဲၤဘၣ်လံ ပကဃီၤလီၤလ့တတီၤန့ၣ်တၢ်တဲ ဘျီန့ၣ်ဝဲက့ၤလီၤဃီၤနီၤ က့ၤလီၤဃီၤလၢဖုတကုာ်နီၤ ဟဲက့ၤလီၤဃီၤ ဟဲက့ၤလီၤဃီၤ ဟဲက့ၤလီၤဃီၤလၢယၤကွဲတ့ၢ်တကုာ်န့ၣ်သ့နီၤ တၢ်တဲဖဲ ဖုကိပျီယၤကွဲတ့ၢ်တကုာ်န့ၣ်နီၤ တဘျီဝဲသ့ၣ်က့ၤကံၣ်လီၤ က့ၤကံၣ်လီၤ က့ၤကံၣ်လီၤတုၤဝဲဖဲထံကျိပူၤနီၤ ဖဲတိၤဝါကျိတဘိန့ၣ်နီၤ ပှၤတိၤဝါကျိတဘိန့ၣ် ခဲန့ၣ်ခါဖးဒိၣ်ညါယဲနီၤ ဖးဒိၣ်ညါယဲ တဘျီန့ၣ်အဝဲသ့ၣ်န့ၣ် က့ၤဃီၤဝဲဒၣ်လဲၤထီၣ်ဃီၤဝဲထံကျိနီၤ လဲၤထီၣ်ဃီၤပှ့ၤကွၢ်ဝဲနီၤ ပှၤသ့ၣ်ဒိၣ်ကျိၤသီ တၢ်လီၢ်ခုၣ်ယုၢ်န့ၣ် ဒဖိလံၤဖိကိးန့ၣ် တၢ်ဘှ့ဘှ့ဘှီဘှီမုာ်ဃံလၤဂ့ၤမးနၤဧၢနၤ ပှၤထံၣ်တမှံမးယဲနၤဧၢနၤ လၢညါဘၣ်ဒီးပှၤဟံၣ်ပှၤဃီတအိၣ်ဘၣ်နီၤ ကဃံလၤဃးဃ့နၤဧၢ တဘျီန့ၣ်အဝဲသ့ၣ်ခဲန့ၣ် ထီၣ်ဃီၤဝဲဒၣ်ထံကျိနီၤ ထီၣ်ဃီၤဒီးထီၣ်ဃီၤ ထီၣ်ဃီၤထီၣ်ဃီၤ ပှၤပတဲမး ဒ့ၣ်ဖိညၣ်ဖိဒ့ၣ်န့ၣ် ကွၢ်လီၤပှၤယူၤဝဲထံဖဲန့ၣ် ပှၤကွၢ်ဖျါယဲနၤဧၢ တဘျီန့ၣ်အဝဲသ့ၣ်ခဲန့ၣ် ထီၣ်ဃီၤ ထီၣ်ဃီၤ ထီၣ်ထီၣ်ဃီၤတုၤဒီးဖဲထံလီၤဆဲးဖးဒ့န့ၣ်နီၤ ဖဲဘဲကျိး ထံကျိတဘိန့ၣ် ဟဲလီၤဆဲးဝဲဒၣ်ဖဲ ပကတဲမးတိၤဝါကျိတဘိန့ၣ်နီၤ ပှၤကဲဒီးတဘိ မၤကယလီၤတဝဲဒၣ် ဖါတံၢ်ဖါကၠီက့ၣ်ပာ်န့ၣ်တၢ်တဲအီၤ နကလဲၤထီၣ်ဃီၤလၢဆံးတဘိဧါ မ့ၢ်လၢဖးဒိၣ်တဘိဧါ တဘျီဒ်ဖါတံၢ်မိၤဆိန့ၣ် ကွၢ်တၢ်ဃဲဃဲ မ့ၢ်လဲၤလၢဖးဒိၣ်တဘိနီၤ နကလိၤလၢပှၤကျိကျိကျါကျါသ့ၣ်တဖၣ်န့ၣ် ဘၣ်ဒီးတမုာ်တဆူဘၣ်နီၤ ပမၤလၢအဝဲဒၣ်ဆံးတဘိဒီပုၢ်ဝဲဒၣ် တဘျီန့ၣ် အဝဲသ့ၣ်ခဲန့ၣ် ထီၣ်ဃီၤဝဲထံကျိဖိန့ၣ်နီၤ ဖဲဘဲကျိးကျိတဘိန့ၣ်နီၤ ဘဲကျိးဖိခဲန့ၣ်သ့ၣ် မၤသးဖးဒိၣ်ဖိညါယဲနီၤ ဖဲန့ၣ်ခါတၢ်တကတဲာ်ကနိၣ်ဘၣ်ထံဧါ နကွၢ်ဒီးထံဖဲန့ၣ်တၢ်နမ့ၢ်ဘၣ်သးအီနအီသ့လဲၣ်ခဲန့ၣ်ခါ မ့ၢ်ခါခါနအီန့ၢ်တဲတဂ့ၤ အီလုၢ်မးတဘူၣ်လၢၤဘၣ်နီၤ ပှၤတဘျီထီၣ်ဃီၤတၢ်ထံကျိဖိဖဲန့ၣ်နီၤ ထီၣ်ဃီၤ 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 ပှၤထီၣ်ဃီၤန့ၣ်နီၤ ပှၤလဲၤထီၣ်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 န့ၣ် ပှၤမုၢ်ဘၣ်လီၤယီၤတၢ်တီဖဲကွံဖဲန့ၣ်တကွံယဲနီၤ ကွံဖဲန့ၣ်တကွံတဲပိၢ်ဆီဟဲထီၣ်ဃီၤန့ၣ် ဘၣ်ဒီးဘူးဒီးဘူးလီၤလၢကီၤလၤကျါန့ၣ် နတကုာ်ဘၣ်တဲတဘၣ်ဘၣ်နီၤ တၢ်မၤဒီး ပခါမၤဆ့ကလီၤ ပှၤလၢတဲပျးဝဲတဂၤန့ၣ်သ့ၣ်ဒီး ခါမၤဆ့ဝဲယဲလီၤ ဘၣ်ဆၣ်သနာ်က့ ဟဲထီၣ်တုၤဝဲဖဲလဲၣ်တကုာ်ဖဲလဲၣ်တကုာ်လံ ပတသ့ၣ်ညါဒံးဘၣ်မးနီၤ ပှၤခါမၤဆ့ဝဲလီၤ ဟဲထီၣ်တုၤဝဲဖဲန့ၣ်ကွံဖဲန့ၣ်ကွံန့ၣ် တဲပိၢ်ဆီန့ၣ် တမ့ၢ်လၢကွံဖးယီၤယိဘၣ် ကတုၤဖဲသးနါပှၢ်ဖဲန့ၣ်နီၤ ပှၤမုၢ်ဘၣ်လီၤလံ မုၢ်ဘၣ်လီၤဘျီဒီးပှၤ ကဲနၤဒီပုၢ် မံၤမံၤန့ၣ်ဘၣ်ဒီး ပကဆးလီၤလီၢ်ဆးလီၤကျဲဖဲလီၤ ဒီးခဲမုၢ်ဆ့ၣ်တဂီၤဒံးဘၣ်ဒီး ပှၤနီၤ တၢ်လီၢ်တီၤဒ်ညၣ်ဒီဒူၣ်နီၤဧၢနီၤ ပကဃုကျဲဘိဘိလၢပကဃုအီၣ်ဃးညၣ်ဖးဒိၣ်ဖဲတၢ်တၢ် န့ၣ် တဘျီန့ၣ် အဝဲသ့ၣ်န့ၣ် ဆးလီၤလီၢ်ဆးလီၤကျဲဖဲထံကျိဖိကပၤန့ၣ်နီၤ ပှၤဖဲဘဲကျိးကျိကပၤန့ၣ် မၤသးခဲန့ၣ်ကွဲးတၢ်လီၢ်ဖဲန့ၣ် မၤကဲလီၤမုၢ်ဖးဆါဖီတ့ၢ်ထီၣ်လံနီၤ. ဆ့ၣ်နီၤတဲသကိးနံၤနူ နံၤနူနံၤနူ ပှၤလၢတၢ်ဘှ့ၣ်တၢ်ဘှီၣ်ပူၤနီၤ ပှၤမုာ်ဂ့ၤမးနီၤ သီၣ်ခနဲတက့ၢ်လီၤရ့ ရ့ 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 ရ့နၤဧၢ. တဘျီန့ၣ် အဝဲသ့ၣ်ခဲန့ၣ် ဆ့ၣ်နီၤတဲတကၠိၢ်ဖိနီၤ ပှၤသးမံနီၤ မံနီၤဝဲတဂၤ တဂၤတဂၤန့ၣ်နီၤ ပှၤမံနီၤတဲသကိးနံၤနူ နံၤနူနံၤနူ. တကၠိၢ်ဖိန့ၣ် အဝဲသ့ၣ်ခဲန့ၣ်သးလဲၤတယၢ တယၢ တယၢဒ်သိးလၢတၢ်ဒီခိၣ်လၢခိၣ်ဒီတကုာ်န့ၣ် လၢခိၣ်ဒီတကုာ်န့ၣ် လီၤဒီးပှၤစံၣ်ညါဖြါဖြါ ဖြါဖြါ ဖြါဖြါ ပှၤစံၣ်ဖံးယၤဝဲဒၣ်ထံကျိဒီး သးဖျိဖုပြးပြးပူၤပူၤပှၤပှၤနၤဧၢနီၤ. သီၣ်န့ၣ်ပၢလၢပၢလၢနံၤနူနံၤနူနၤဧၢ. တဘျီန့ၣ် အဝဲသ့ၣ်ခဲန့ၣ် ကထၢမၤရီၤ သ့ၣ်ခဲန့ၣ် ကထၢရီၤကနၣ်ထံဝဲဃဲ ဃဲတၢ်သီၣ်ညါပူၤပာ်ပူၤပာ် တၢ်စံၣ်ညါတီၤတီၤပာ်ပာ်ပာ်နၤဧၢ. တဘျီခဲန့ၣ် ကွၢ်သးမ့ၢ်ယီယီနၤဧၢ. တဘျီတယၤတဘၣ်ဘၣ် မ့ၢ်မတၤဒုးကဲထီၣ်သးလၢနၤဧၢ. ခါမၤဆဲးဝဲလၢမ့ၢ် ဆိကမိၣ်ဝဲမ့ၢ်တၢ်လီၤဒီးတၢ်ယဲၢ် တၢ်ဘဲကျိးလၢညါသ့ၣ် ပကတဲမး တၢ်လီၢ်ဆူၣ်ယဲၢ်ဒီးဆိကမိၣ်ဝဲနၤနီၤ. တၢ်လီၢ်တကွဲးကွဲးန့ၣ်တလဲၤနီတဘျီဘၣ်ဒီး တၢ်လီၢ်ဆူၣ်ယဲၢ်လီၤနၤ. ပှၤနၤ ကွၢ်ထံသးယါဟီယါဟီနၤ ပှၤမ့ၢ်ဖးကၠီၤက့ၣ်ပာ်တၢ်သံကွၢ်ပှၤဒီပုၢ် တၢ်သီၣ်တၢ်သဲဟီန့ၣ် မ့ၢ်ပှၤကူပှၤကညီမ့ၢ်ဝဲလဲၣ်နၤ တၢ်လီၢ်တၢ်ကျဲသ့ၣ်တဖၣ်ဒီး တမ့ၢ်ပှၤကူပှၤကညီအိၣ်မး. ဘၣ်ယၤဒီးလၢပှၤတ့တၢ်ကျဲန့ၣ်သ့ၣ်တဖၣ်ဒီး အိၣ်လၢပလၢ်န့ၣ်တကုာ်ဖးယံာ်ဒီး ဟဲမုၢ်နၤတၢ်ခဲလၢမ့ၢ်ဝဲလဲၣ်နၤ. အပှၤသ့ၣ်ညါဝဲဒီပုၢ် ဆိကမိၣ်ဆိကမး ပမံထီၣ်ဂံၢ်ထီၣ်ဘါတၢ်ထဲ. ပှၤတဘျီန့ၣ် အဝဲသ့ၣ်ခဲန့ၣ်မံဝဲန့ၣ်နီၤ မ့ၢ်မိၤဆိန့ၣ် မံန့ၢ်တၢ်ပျီသူပျီသးလီၤပှၤတဂၤန့ၣ် တမ့ၢ်ထးမရၣ်အံၣ်စ့ဖျၢၣ်ဘၣ်. မံ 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 ပၢၢ်တုၤလၢမုၢ်ဝါယဲၢ်နၤဧၢနၤ ပၢၢ်တုၤလၢမုၢ်ဝါထီၣ်လၢပှၤတဲပိစါန့ၣ် တၢ်တမၤတံာ်တာ်တၢ်နီတမံၤနီၤ ပှၤမံဝါထီၣ်ပံလ့ပံလ့န့ၣ် ပှၤဖီတ့ၢ်အီၣ်ဒီးလံနီၤ အီၣ်ဒီးမ့ၤဖိတစဲးဖိမွဲၤဖိနၤဧၢ. အီၣ်ဆူၣ်ဒီးသးန့ၣ် ကဲ ခီ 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 ပၢၢ်တုၤလၢမုၢ်ဝါထီၣ်နီၤ မုၢ်ဝါထီၣ်လီၤကဲနီၤ ဖါတံၢ်ပှၤကၠီၤက့ၣ်ပာ်တၢ်ဒီပုၢ် ဒ်ပကဃုအီၣ်ညၣ်ဖဲကွ့ကွ့ထံၣ်ဒီး ပကယူၤခးအီၣ်ညၣ်ထံၣ်တဲဝဲဒၣ်. ဒ်ဘၣ်မၤနၤယဲလဲၣ်နၤ ပှၤခဲန့ၣ်ဆိကမိၣ်နံၤနူနံၤနူ အပှၤမိၤဆိဖးဒိၣ်တၢ်တဲအီၤလိၣ်ကိၢ်ဘၣ်တၢ်တဲအီၤဒီပုၢ်နီၤ ပဲပျိန့ၣ် အိၣ်လၢဝဲဆူလီၤထးတဘိဒၣ်ကဲ လၢတကုာ်န့ၣ် ပကသွဲစူၤခိၣ်ဒီး ပကကျဲစူၤခိၣ်မးတဲဝဲဒၣ် ပကဘံလီၤချ့ကွၢ်ကီၢ်သ့ၣ်အပျံၤန့ၣ်တၢ်တဲအီၤ ခံဂၤန့ၣ်ကျ့နၤ နၤကျ့ယၤကျ့ နၤကျ့ယၤကျ့ ပှၤခိၣ်ကၠိဖျံ ခိၣ်ကၠိဖျံလီၤဒီး ဃဲလီၤဝဲဒၣ်ချ့ကွၢ်ပျံၤနီၤ ဖါတံၢ်ဖါကၠီၤက့ၣ်န့ၣ် ဃဲလီၤချ့ကွၢ်ပျံၤဒီး ဘံထီၣ်ဖဲထးခးလိာ်နီၤ ပာ်ကဲထးခးနၤဧၢနၤ ဖဲပဲပျိပျီအဝဲထးတဘိန့ၣ် ပှၤဘံထီၣ်ဝဲဝံၤလီၤန့ၣ် ကဲခဲန့ၣ်ယူၤခးဝဲဒၣ်ညါ ပှၤနၤယူၤခး ယၤယူၤခး နၤယူၤခး ယၤယူၤခးနၤ မ့ၢ်ဘၣ်ဒီးကွံာ်ထီၣ်ဖဲကၢၢ်ခိၣ်န့ၣ်နီၤ ပှၤခး ခးခးတဘျုးနၣ်ရံၣ်နီၤ ပှၤတဲပိစါန့ၣ် ခးအံၤတကျဲၤမးယဲနၤဧၢ ခဲန့ၣ် ပှၤ တုၤလၢခးအီၣ်ညၣ်ဘျဲၣ်လီၤန့ၣ် ပှၤန့ၢ်ညၣ်ဒီဒူၣ်နၤဧၢ ပှၤခဲန့ၣ်က့ၤ လဲၤဝဲပှဲၤလံ နၤလဲၤဝဲပှဲၤလီၤ ပှၤဃိဒီးဝဲ နၤကးဒီးဝဲလဲၤလံ နၤကးဒီးဝဲညၣ်ကၢ်န့ၣ် တကၢ် တကၢ်တကၢ်နၤ ပှၤတဘျီညါ တၢ်မံၤလၤညၣ်ဒံးအီၣ်ဘၣ်ယဲ ညၣ်ကၢ်ဒီးအီၣ်ဘၣ်ယဲနၤဧၢနၤ အဝဲအီၣ်ဒီးမ့ၤဝဲန့ၣ်တဝီနီၤ တဲပိစါန့ၣ် တၢ်ဘူးထီၣ်လၢမုၢ်ကထူၣ်လီၤကယီယီလံနၤ တၢ်တၢ်န့ၣ် နၣ်ရံၣ် 10 ဘျဲၣ်ဘျဲၣ်လံဒီး ယူၤခးတၢ်န့ၣ် ကလုၢ်ကွဲထံမုာ်ယဲနၤဧၢ ပှၤအီၣ်သကိးအီၣ်သကိးဝဲန့ၣ်တဖျၢၣ်ဖိလီၤကဲ ဒီပုၢ် ထီၣ်ဃီဒီးထံကျိဒီးတၢ်တဲ ပှၤတဘျီန့ၣ် အဝဲသ့ၣ်ခဲန့ၣ် တဲသးဘၣ်နၢ်ဘၣ်နၢ်လီၤ ဘိၣ်ဒီးတၢ်ဘိၣ်တၢ်ကၠီန့ၣ် ထီၣ်ဃီဒီးဝဲထံကျိန့ၣ်နီၤ ထီၣ်ဃီဒီးထံကျိန့ၣ် လဲၤထီၣ်ဃီ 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 ထီၣ်ဃီ ယံာ်ထီၣ်ယံာ်ထီၣ်ပှၤ လဲၤတိၢ်ဒဲဖိကၠီတဖျၢၣ်နၤဧၢ ဒဲဖိကၠီတဖျၢၣ်န့ၣ် ပှၤတမံၤလၢအဒိၣ်ထဲန့ၣ်တၢ်ယံၤဘၣ်နီၤ ဖဲတခြဲးငဲၤဖိဒ်သိးတဲပိစါန့ၣ် ပှၤကျီန့ၣ်သ့ၣ်ဖိပှၤဒူၣ်ဒီးကပၤတစဲးမူးဖိခိၣ်ဒုးဒီးမၤလၢတလးအီၣ်လၢ် ပှၤမၤလၢကွံမံၤလၢ်ကဲန့ၣ်တၢ်လီၤ ဘၣ်ဆၣ်န့ၣ် အိၣ်လၢပှၤပိာ်မုၣ်ဆ့ကူဆ့ကၤလီၢ်လံၤဖီဃးဖဲန့ၣ် အိၣ်န့ၣ်ခံဘ့ၣ်သၢဘ့ၣ်အံၤနၤဧၢနၤ လီၢ်လံၤဖီဃးတမ့ၢ်လၢကျါယဲတမ့ၢ်ဘၣ် ဆ့ကၤလီၢ်လံၤလၢဘၣ်အၢဘၣ်သီယဲန့ၣ်ဧၢနၤ တဘျီကွၢ်ထံဝဲဃဲဃဲ ခဲန့ၣ်ကွၢ်သးမ့ၢ်ယါယါ ပှၤတၢ်လီၢ်တၢ်ကျဲသ့ၣ်တဖၣ် ပှၤဟဲဆဲးသးမ့ၢ်ဝဲလဲၣ်နၤ တၢ်လီၢ်တၢ်ကျဲသ့ၣ်တဖၣ် ပှၤကူပှၤကညီတအိၣ်ဒီး မ့ၢ်ပှၤဟဲတ့ၢ်ဒဲဖိကၠီလဲၣ်မ့ၢ်ဒီးဖဲလဲၣ်နၤ မ့ၢ်တဲလၢနၤစ့အီၤဒီး တၢ်တမ့ၢ်နၤစ့ယဘၣ်နၤဧၢနၤ ကဲ ဒီပုၢ်ဆိကမိၣ်ဆိကမးတၢ်မ့ၢ်တဝဲ လဲၤထီၣ်ဃီဒီးထံကျိပဲဒီး လဲၤထီၣ်ဃုအီၣ်တၢ်ဃဲဃဲဃဲလီၤတၢ်တဲ ဟးပျးထံကျိကပၤယမၤသးတၢ်ခုၣ်နီၤ ကိးညါစဲးဖိ ပှၤတဘျီန့ၣ် အဝဲသ့ၣ်ခဲန့ၣ်ထီၣ်ဃီ ထီၣ်ဃီတက့ၢ်လီၤ ပှၤကွၢ်ဝဲလၢအစ့ၣ်တကပၤန့ၣ်ဧၢနၤ အစ့ၣ်တကပၤန့ၣ် တဲပိစါန့ၣ် ထံၣ်ဒီးပှၤခီလီၢ်နၤဧၢနၤ ပှၤခီလီၢ်န့ၣ် က့ၤဝဲန့ၣ် အိၣ်ညါအိၣ်ညါလွံၢ်ဂၤယဲၢ်ဂၤ အိၣ်ဒီးဒူၣ်ဒီးထံဘံဘူစၢၤသၢပြးနၤဧၢ ကဲ မ့မ့ၢ်ပလဲၤဃီဒီးပှၤခီလီၢ်ဃးဒ် တဘျီန့ၣ် အဝဲသ့ၣ်န့ၣ် လဲၤဃီ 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 အတၢ်က့ၤလၢညါ လၢညါ လၢညါ လၢညါန့ၣ် ပှၤ ဒီပုၢ် မ့မ့ၢ်ဒီးပလဲၤဃီပှၤခီလီၢ်ဃးတမုာ်လၢၤဘၣ် တဲဝဲဒၣ် အဃိမ့မ့ၢ်ဒီးပက့ၤမၤလၢထံကျိပၤတဲဝဲ န့ၣ် ခံဂၤန့ၣ် တဲသးဘၣ်နၢ်ဘၣ်နၢ်နီၤ တၢ်လဲၤခံဂၤဒီး မ့ၢ်တဲတဂၤဒီး ဘၣ်ကနၣ်လိာ်သးကလုၢ်န့ၣ် တဘျီန့ၣ် အဝဲသ့ၣ် မ့ၢ်ဘၣ်ဃးဖါတံၢ်မိၤဆိဖးဒိၣ်န့ၣ် အဝဲလဲၤတၢ်မဲာ်ညါဟဲ ဖါတံၢ်ကၠီၤက့ၣ်ပၤန့ၣ် မၤတၢ်လီၢ်ခံဂၤ လဲၤပျးဝဲဒၣ် လဲၤပျးဝဲဒၣ်ဖါတံၢ်မိၤဆိန့ၣ် လဲၤထီၣ်ဃီ လဲၤထီၣ်ဃီဝဲန့ၣ် ခံခါကဒီးသၢခါန့ၣ် တဲပိစါန့ၣ် ဘူးထီၣ်ဘူးလီၤလၢ before ဒီး before ဘၢၣ်စၢၤနၤဧၢနၤ လဲၤထီၣ်တုၤဝဲ before ဒီး before ဘၢၣ်စၢၤန့ၣ် က့ၤတၢ်လီၢ်တခွဲတခွါန့ၣ် တၢ်အိၣ်လၢဟဲလီၤဒီးထံကျိဖိတဘိဒီးယဲနီၤ ဘၣ်ဃးလၢအဝဲဒၣ် ပကတဲမး မုၢ်အဒါဖၠါလ့န့ၣ်တကုာ်န့ၣ် အိၣ်လၢထံဝဲဒၣ်ထံဟဲလီၤတခ့န့ၣ်တဘိယဲဒၣ် ကွၢ်တၢ်ဃဲၤဒီးပှၤခီလီၢ်န့ၣ် က့ၤထီၣ်လူၢ်န့ၣ်နၤ ဝဲ ဒီးပှၤခီလီၢ်ဃးဟဲက့ၤဒီးလၢမၤဒီပုၢ်ဝဲ ကဲ ပလဲၤထီၣ်ဃီဒီးတပဲာ်ဒီးတဲဝဲဒၣ် ကွၢ်သးသူၣ်မံသးတမံလၢၤနၤ တၢ်ကီၢ်ညီသ့ၣ်တဖၣ်မ့ၢ် မ့ၢ်အိၣ်ဒီးပှၤကူပှၤကညီတဂၤဟါ ပှၤတီၤပှၤဒဲးမ့ၢ်ဝဲဒီး ပကလဲၤမံအိၣ်ဘှံးအိၣ်သါနီတတီၤဖိတၢ်တဲအီၤ ကဲ ပလဲၤထီၣ်ဃီဒ်တဲဝဲ မ့ၢ်ပှၤဖဲးအီၣ်ဃုာ်ဖဲးအီၣ်သ့ၣ်ကဝီၤယၤ ဘျီလဲၤထီၣ်ဃီဝဲပှၤခီလီၢ်နီၤ လဲၤထီၣ်ဃီ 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 တဲပိစါန့ၣ် ဘူးထီၣ်ဘူးလီၤလၢလ့ၤခီၣ်ထံးန့ၣ်နီၤ ဘူးထီၣ်ဘူးလီၤလၢလ့ခီၣ်ထံးတကုာ်လီၤ. ပှၤတကၠိဖိန့ၣ် ပှဲၤလၢယနၢ်ဟူဝဲလၢပှၤပိာ်မုၣ်ကလုၢ်ဟီၣ်သီၣ်နၤဧၢနၤ, ဟီၣ်သီၣ်ညါလဲၤလိာ်နၤ ပှၤတဲဘီၣ်ကတူၢ်ဘၣ်တၢ်ဃးဃ့နၤ တၢ်နးတၢ်ဖှီၣ်တၢ်ကိၢ်ကိၢ်ဖးနၤနၤ, ဝ့ၢ် တဘျီန့ၣ် အဝဲသ့ၣ်ခံဂၤန့ၣ် ထုးလီၤကျိနၤ, ထုးလီၤကျိစုလီၤဃဲနၤ တဘျီလၢလၢပကၠီတၢ်ကိၢ်ညီ ကိၢ်ညါကွၢ်တဘိတယုၢ်န့ၣ် ပှၤ ထံၣ်တမျၢ်တဒူၣ်နၤဧၢ, ပှၤတမျၢ်န့ၣ် တဲဘီၣ်န့ၣ် အတၢ်အိၣ်ဃုာ်နၤနၤ ပှၤ ဒီးဖီၣ်လီၤကစဲးဘံဝဲပိာ်မုၣ်န့ၣ် အိၣ်ဖဲန့ၣ်ခံဂၤ, တၢ်ပိာ်မုၣ်ခံဂၤနၤန့ၣ် တဲဘီၣ်န့ၣ် ပှၤဘံန့ၣ် ပှၤဘံလၢဘ့ၣ်ဆံးလီၤနၤ အဆံးကခါတပၣ်လၢၤဘၣ် ဖျီခံဂၤနံၣ်တပၣ်လၢၤဘၣ်နၤဧၢနၤ အိၣ်လၢဘ့ၣ်ဆံး ပျီကဒီယဲန့ၣ်နၤ, ပှၤခံဂၤန့ၣ် ကွၢ်ထံကၠီၣ်ထံမၤသး အ့ၣ်အ့ၣ်ဒီး ပှၤတဆၢပှၤမနုၤလဲၣ်နၤ, ကွၢ်တမျၢ်သ့ၣ်တဖၣ်န့ၣ် ပှၤမၤဒၢၣ်ဝဲတၢ်ပိာ်မုၣ်ယဲန့ၣ် တၢ်အုၣ်လၢအုၣ်လၢနၤ လဲၤတဲာ်လဲၤသူၣ်လီၤပှီၤယံၤန့ၣ် တဲဘီၣ်န့ၣ်နၤ လၢသူၣ်ဒိၣ်သးဖျိးထီၣ်ပှၤပိာ်မုၣ်လၢမနုၤဃိလီၤဒီး တၢ်ဂ့ၢ်တၢ်ကျိၤန့ၣ် ပှၤတသ့ၣ်ညါဘၣ်နၤ ဘၣ်ဆၣ်တၢ်မုၣ်ခံဂၤန့ၣ် ဘၣ်တကိးနၤ တသံဒ်အိၣ်တီၢ်တယံၤလီၤနၤဧၢနၤ, ပှၤခံဂၤန့ၣ် ကွၢ်ဃဲဃဲ ဘၣ်မၤစၢၤဒီးယလဲၣ်နၤနီၤ ကွၢ်လီၤသးကညီၤယတၢ်ပိာ်မုၣ်ခံဂၤန့ၣ် ဖိဒိၣ်မုၣ်ခံဂၤန့ၣ် ဆိကမိၣ်ဝဲ, တၢ်ခံဂၤန့ၣ် မ့ၢ်တၢ်မၤဒ်ပှၤကညီမုၣ်ဧါ, အဝဲဒၣ်ပယီၤမုၣ်ဧါ ယိၤမုၣ်ဧါ တယၤတဘၣ်ဘၣ် ကွၢ်ခံဂၤန့ၣ်, ကွၢ်ဃဲဃဲဃဲလၢအကျါတၢ်နၤဧၢနၤ, လၢအကျါန့ၣ် ပှၤတဲပိာ်စၢ်န့ၣ် ဘၣ်နီၤ ကဘၣ်မ့ၢ်တမျၢ်ခိၣ်, ပှၤကံၣ်ဃ့ပြးအံၤလီၤ တၢ်တဂၤန့ၣ် ပှၤ ဟဲဆၢထၢၣ်ဝဲတၢ်ပိာ်မုၣ်တဲပိာ်စၢ်န့ၣ် ဘၣ်ဒီးပဒ့စံးဝဲဝံၤနီၤ မၤတရီတပါဝဲန့ၣ် ဝံၤလံဆိကမိၣ်န့ၣ်နီၤ, ဝံၤဒီးတၢ်ကွၢ်လီၤ ပှၤကွၢ်တၢ်ဃဲဃဲဃဲဒီး ပှၤ တဘျီဒ်မ့မ့ၢ်လၢအခိၣ်ကတၢၢ်န့ၣ် အဝဲထုးဒီးဒီတဘ့ၣ်နၤဧၢနၤ, ထုးဒီးဖဲယါဒုးန့ၣ် စှဲ ပှၤ တကၠိဖိန့ၣ် ဆိသးကမၤမနုၤလဲၣ် အဝဲကိးသ့ၣ်ထုးတၢ်ပိာ်မုၣ်န့ၣ် ကိးဘိန့ၣ် နဂဲၤပျုၢ်ဒီး ပှၤသွံၣ်လီၤလွံၢ် ပှၤကညီမ့ၢ်သ့ၣ်ညါတဲလီၤ သွံၣ်အါရၣ်မးနၤဧၢ, ကိးဝဲဖဲတၢ်ပိာ်မုၣ်ဖဲန့ၣ် ကိးဘိန့ၣ် ပှၤတၢ်ပိာ်မုၣ်လၢဝဲတဂၤန့ၣ် တၢ်ထံၣ်ဝဲဘိးဘိးတၢ်ကဲသးလၢဝ့ၢ်ပျံၤပှၢ်တဲန့ၣ် ဆံၣ်လီၤလၢမနၤလီၤလၢန့ၣ် ပှၤတဲဖဲန့ၣ် ပျံၤတကဲလၢဝဲတဂၤန့ၣ် တၢ်ဝဲဘံတအံၣ်လီၤ ကံဝဲဘံလီၤကစဲးနၤ ဝဲလဲၤကိးနကိးဘိယလီၤန့ၣ် မၤပ့ၢ်ဝဲလဲၣ် ဝ့ၢ်ဂဲၤပျုၢ်ညါပှၤ ပှၤကိးပသူမးတသီၣ်လီၤဖဲ ပှၤကိးကိးဘိတဂၤန့ၣ် ပှၤလၢဝဲတဂၤဒ်ဟီၣ်လဲၤလိာ်န့ၣ်ဒီး ပှၤဟီၣ်ကိးပသူနၤဧၢ, ပှၤလၢန့ၣ်တဂၤန့ၣ် တဲပီၢ်ညါနကိးနၤ စုတစုယိာ်နၤဧၢနၤ ပှၤကိးဝဲညါဝံၤလီၤ လ့ၣ်ကၠီဝဲဒၣ် ပကတဲမးလ့ၣ်ကၠီဝဲဖဲအဒီလိၤန့ၣ် တၢ်သွံၣ်တၢ်သ့လီၤ စီၤလီၤဒၣ်ဃဲနၤ, ပှၤကွၢ်ထံဒီးလၢဝဲတဂၤနၤဧၢနၤ ကွၢ်ထံဒီးလီၤမဲာ်သၣ်ညါဖၠါ, ဘဲဝဲမဲာ်သၣ်န့ၣ် ဘဲဝဲအခါန့ၣ်နီၤ, ပှၤဘၣ်ဒီးန့ဆၢဒၣ်ဖးန့ၣ်ယလီၤနၤ ပဝဲဒၣ်တမျၢ်သ့ၣ်တဂၤန့ၣ်, ပှၤတဘျီဒ်မ့မ့ၢ်လၢပှၤမိၤဆိဖးဒိၣ်ဒီးကွၢ်တၢ်တမုာ်လၢၤနၤ မံၤမံၤဒီးဘၣ်မၤစၢၤကဲဒိၣ်ဖု, ပှၤလဲၤယၤဒ်ယၤတဝဲဒၣ် ဝ့ၢ် ယၤဘူၣ်လဲၣ်ဒိၣ်ဖု ပှၤကညီဃုယၤန့ၣ် ပအိၣ်ခံဂၤဒီးတၢ်န့ၣ်, ယၤချုးခံဖးဝဲန့ၣ် ဖျီၣ်ခံလီၤလိၤလီၤဒိၣ်ဖု, အလါနၤဘၣ်နီတမံၤတဝဲဒၣ်, ယအိၣ်ဒီးတဂၤညါမံၤမံၤန့ၣ် တၢ်တဲနၤအီၤယၤ, ပှၤနၤနၤယလဲၣ်နၤ ပှၤတၢ်ကဲဒ်တၢ်တထံၣ်လၢမိၤဆိဒီးတၢ်ပျးစက့နီတဘျီဘျီယဲဒီး, ပှၤဒိၣ်ဖုမၤဘၣ်ပ့ၢ်ယၤတဝဲဒၣ်, မံၤမံၤန့ၣ် ပှၤမၤမ့ၢ်ပျဲအိၣ်သးလီၢ်ခံတၢ်တဲအီၤ, ပှၤတဘျီန့ၣ်မိၤဆိဖးဒိၣ်န့ၣ် ပညိၣ်ထီၣ်ကျိဃဲနၤ ထိၣ်ကွၢ်ဝဲဃဲနၤ ပှၤမ့မ့ၢ်လၢခိၣ်ကတၢၢ်တၢ်န့ၣ် ထိၣ်လိၤလိၤဖဲခိၣ်ကတၢၢ်နီၤ, တကၠိဖိန့ၣ် ပှၤတမျၢ်ခိၣ်ကတၢၢ်န့ၣ် အဝဲထိၣ်ဒီးဒီလံနၤ, ထိၣ်ကဒီးဒီလီၤ တဲပီၢ်ညါကကိးဒီးတၢ်ပိာ်မုၣ်န့ၣ်ကိးဒံးဒီး, တချုးကိးဒီးတၢ်ပိာ်မုၣ်န့ၣ်ကိးဒီး ပှၤတကၠိဖိန့ၣ် ပှၤမိၤဆိဖးဒိၣ်န့ၣ်ခးဝဲန့ၣ် ကျါ ခးဝဲတပိၢ်နၤဧၢနၤ ပှၤဘၣ်ဒီးပှၤဒီးကသံၣ်ဖံကသံၣ်ကျၢၤဝဲနၤနၤ ပှၤတမျၢ်ခိၣ်တၢ်န့ၣ်, တကၠိဖိတၢ်သီၣ်ကျါလီၤဒီး ပှၤမံၤဖိန့ၣ် သီၣ်ညါဖၠါလီၤန့ၣ် ပှၤတကၠိဖိကျိသီၣ်လီၤ ဝ့ၢ် ပှၤကညီလံ ပှၤကညီလံ တဲပီၢ်ညါန့ၣ် တဲလၢယိၤကျါ တၢ်မၤဒုးပှၤတနၢ်ပၢၢ်ဝဲန့ၣ် ခဲဒီးနၢ်ပၢၢ်ဘၣ်, တဲပီၢ်ညါဆိကမိၣ် ပှၤကညီဟဲလံ စံၣ်အီၤစံၣ်ဒီး ပှၤအပျဲၢ်လၢအယံၤန့ၣ်န့ၣ် သၢန့ၣ် ပှၤစဲးဒ်န့ၣ် ကွၢ်လီၢ်ခံတချုးဒီး, တကၠိဖိလၢအသုးခိၣ်ဖဲန့ၣ်တဂၤဒီး အပျဲၢ်ခီၣ်ထံးဖဲန့ၣ်ခံဂၤန့ၣ် ပှၤစံၣ်တကုာ်န့ၣ်, စံၣ်တကုာ်လၢပှၤကွၢ်ဖျါလၢဖါတံၢ်ဂၤန့ၣ် တၢ်ဖါတံၢ်မိၤဆိန့ၣ် လဲၤထီၣ်စံၣ်တဖိလံဒီး ကဲဒိၣ်ဖုဧၢ, တကျိၤစံၣ်တဖိ ကဲဒိၣ်ဖု ယတုၤထီၣ်ဘၣ်ကျိချံဒီး တဘၣ်လိၣ်လဲၤထီၣ်ဘၣ်သးကျဲၤထီၣ်သးတဂၤလီၤတဝဲ, ပှၤဟ့ၣ်လီၤဖါတံၢ်ဖါကၠီၤက့ၣ်ပာ်နီၤ, ဖါတံၢ်ဖါကၠီၤက့ၣ်ပာ်နီၤ တ့လီၤဘၣ်ကျိချံဝဲဒၣ်ပဲပျိခံခိၣ်န့ၣ် အဝဲချံမုၢ်မုၢ်နီၢ်နီၢ်လီၤ တ့လီၤဘၣ်နီၤ ပှၤ တဘျီဒီး မ့မ့ၢ်လၢ ပဝဲဒၣ်ပကတဲမး တမျၢ်ခိၣ်န့ၣ်ကွၢ်လီၤ ဟ့ၣ် ပှၤဒီးတဲဝဲန့ၣ် ပှၤကညီဟဲတဂၤလီၤ ပှၤကညီဟဲတဂၤ တလိၣ်ပျံၤတလိၣ်ပျံၤဘၣ်တဝဲဒၣ်, ပှၤကွၢ်လၢသၢန့ၣ် တၢ်စံၣ်ဝဲဒီးကွၢ်လီၢ်ခံတချုးလၢၤ လီၤမၢ်ခံဂၤန့ၣ် သၢဂၤန့ၣ် မ့ၢ်လဲၤစံၣ်တုၤဖျဲၣ် လဲၤစံၣ်တုၤဘျီသ့ၣ်ညါဘၣ် ပှၤ အိၣ်ဒီးက့ၤလၢပျဲၢ်ဖဲန့ၣ်ခံဂၤဒီးအခိၣ်တဂၤသၢဂၤန့ၣ် ပှၤဟဲက့ၤစံၣ်လီၢ်ခံန့ၣ် ဟဲက့ၤစံၣ်တဖိန့ၣ်နီၤ လၢဟဲက့ၤစံၣ်တဖိန့ၣ် တဲပိၢ်စၢ်န့ၣ် ဟဲက့ၤစံၣ် ဟဲက့ၤစံၣ် ဟဲက့ၤစံၣ်နီၤ ပှၤမ့ၢ်လၢအပျဲၢ်လၢအကျါန့ၣ် တဲပိၢ်စၢ်န့ၣ် အကျိန့ၣ် ပၢ်တခိၣ်နီၤ လၢဝဲခံဂၤဒီး သၢဂၤန့ၣ်မး အဝဲဒၣ်ဃုဂၤမးန့ၣ် အကျိပၢ်န့ၣ်သၢခိၣ်လီၤ တၢ်တဲဝဲဒၣ်နီၤ ဘၣ်ဆၣ်န့ၣ်ဒီးကျိတပၢ်ဒီး အဃဲၤကွၢ်ပာ်ယဲနီၤ ပှၤအပျဲၢ်လၢဝဲဒၣ်န့ၣ် ထုးထီၣ်ဝဲဒၣ်အကွၢ်တဘ့ၣ်နီၤ ဝဲဒၣ်ဖဲဖါတံၢ်မိၤဆိန့ၣ်သးန့ၣ်ပှၢ်န့ၣ် ဖီၣ် တၢ်ဘၣ်ဖဲဖါတံၢ်မိၤဆိသးန့ၣ်ပှၢ်န့ၣ် တၢ်တဘၣ်နီတမံၤန့ၣ် အကွၢ်န့ၣ်လီၤတဲာ်ပီ ဖုမၤစၢၤဖုဒီး ပှၤဖုမၤစၢၤဖုလီၤဒီး ပှၤဟဲထီၣ်လံနီၤ ပှၤစံၣ်တဖိလံနီၤ ဟဲစံၣ်တဖိန့ၣ် ဟဲကျီဒၣ်ဖါတံၢ်ဖါကၠီၤ ဒၣ်ဖါတံၢ်မိၤဆိနီၤ ကျီတၢ်တဘၣ်နီတမံၤဒီး ဝ့ၢ်ကၠီၣ်ထံမၤသးအံၤနီၤ တဘျီန့ၣ်အခိၣ်န့ၣ် တဝဲလၢသးလၢသးလၢသးတဝဲဒၣ် ပှၤတဘျီန့ၣ် လဲၤထုးဒီး ဖါတံၢ်ဖါကၠီၤက့ၣ်ထုး ဖါတံၢ်ဖါကၠီၤက့ၣ်လီၤ sorry တၢ်ခိၣ်ယီၤ ဖါတံၢ်မိၤဆိန့ၣ်ထုးဒီးဒီတဘ့ၣ်န့ၣ်နီၤ ပှၤတၢ်ဝဲဒၣ်ဖဲ ပကတဲမး တမျၢ်တဂၤန့ၣ်အခိၣ်နီၤ ပှ့ၢ်ဆဲးမး ကၠိ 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 ကၠိနီၤ ပှ့ၢ် ဆဲးဒီးဆဲးတန့ၢ်ဝဲနီၤနီၤ ပှၤဆဲးတန့ၢ်ဒီး ပှၤတၢ်ကသံၣ်ဖံကသံၣ်ကျၢၤဖးဂ့ၤညါယဲ တဘျီတမျၢ်ခိၣ်န့ၣ်သ့ၣ် တဟ့ၣ်ဆူယဘၣ် ထုးဒီးဒီဘ့ၣ်ယဲဒုးန့ၣ် ဆဲးဝဲဒၣ်မိၤဆိဖးဒိၣ်နီၤ ပှၤ မိၤဆိဖးဒိၣ်န့ၣ် တဲပိာ်စီန့ၣ် တၢ်ပှၤညၣ်ပှၢ်န့ၣ် ပကတဲမး တမျးခိၣ်န့ၣ် ဖးဒိၣ်ညါယဲ ဘၣ်ဆၣ်သနာ်က့ ပှၤဂံၢ်ပှၤဘါဒ်လၢပှဲၤအံၤလီၤ ဖါတံၢ်မိၤဆိတဂၤန့ၣ်. ဝဲခံဂၤန့ၣ် နၤဆဲးယၤဆဲး နၤဆဲးယၤဆဲး ဆဲးတဖံးယၤပူၤန့ၣ် တဲပိာ်စီန့ၣ် မၤသးတန့ၢ်နီတကပၤနၤနၤ. ပှၤမ့မ့ၢ်လၢအပျဲၢ်ခံဂၤန့ၣ်ဒ်ပှ့ၤ အိၣ်ဒီးဖဲပှၤအ့ၣ်လိာ်သးခါ အပျဲၢ်ဆဲးလိာ်သးခါန့ၣ် အသရၣ်ဆဲးလိာ်သးခါန့ၣ် ပှၤလၢတၢ်ဃၢၤန့ၣ်ခံဂၤန့ၣ် ပှၤနၤကျီယၤကျီယဲလီၤ. ကျီဖါတံၢ်မိၤဆိတဂၤန့ၣ် ဖါတံၢ်မိၤဆိ ကးဃဲလိာ်နၤ တၢ်မၤဆ့ကၤဒ်ညါ ဆ့ကၤန့ၣ်ညါလံ တၢ်မၤဒ် ပနုာ်တဘိတဘိတဘိလီၤ တၢ်တနုာ်ဘၣ်နၤ. ပှၤ ကွၢ်ခိၣ်ကွၢ်ဃၢၤ ကွၢ်ခိၣ်ကွၢ်ဃၢၤဒီး ကွၢ်ထံၣ်ဝဲလၢန့ၣ်တဂၤဒီး ဝ့ၢ် အတၢ်လၢန့ၣ်တဂၤဒ်တဲဝဲဒၣ်. ပှၤ တဘျီန့ၣ် အဝဲသ့ၣ်ခံဂၤန့ၣ် ဟဲစံၣ်တဖိနၤ စံၣ်တဖိကၠီဝဲလၢဃဲန့ၣ်နီၤ. ပှ့ၤဖါတံၢ်ပှၤကၠီက့ၣ်ဒ်မၤတဘၣ်လၢၤ ဖါတံၢ်မၤကၠီက့ၣ်ပၢ်ဒ်မၤတဘၣ်လၢၤ အဘၣ်ခးလီၤဝဲတခးဝဲဒ်ဘၣ်နီၤ ထီၣ်ညၣ်ကျိၤတဲ ပှၤညိၣ်နီၢ်ကျိၤဒီးခးဝဲဒၣ်န့ၣ် ခးဝဲဒၣ်န့ၣ်ဘၣ် ဖဲနီၤန့ၣ်ပှၤ လၢကျါန့ၣ် ခးဘၣ်လၢခီၣ်ကံၣ်ဒ်နီၤ ဟဲစံၣ်ကပျၢ်ကယၤတၢ်အဝဲဃိးန့ၣ် ခးဘၣ်ဖဲခီၣ်ကံၣ်ဒ်န့ၣ် ရ့မးဘြီနၤက့န့ၣ်တဂၤ. ပှၤ အိၣ်ထီၣ်က့ၤတဂၤလၢနၤ ပှၤအိၣ်ထီၣ်က့ၤတဂၤန့ၣ်ဒ် ကွၢ်ဝဲဒၣ် ပှၤဒ်ကျိတခိၣ်ပဲာ်ကျိတခိၣ်ဒ်ကဘၣ်တ့ၢ်လီၤန့ၣ်နၤ ကဟဲစံၣ်ဒီး ဝဲထုးဒီးကျိခီၣ်ဃၢၤတခိၣ်ဒီးနၤ ထုးကျိခီၣ်ဃၢၤတခိၣ်လီၤ ပာ်ဝဲန့ၣ် က့ၤစံၣ်လီၤမးလီၢ်ခံရီၤနၤ က့ၤစံၣ်လီၤ က့ၤစံၣ်ဝဲလၢသ့ၣ်ပှၤဒိၣ်ခိၣ်န့ၣ် ချၢဃဲနၤ ကွၢ်ကၠူဒၣ်နၤ. ပှၤလၢန့ၣ် ဖါတံၢ်ဖါကၠီက့ၣ်ပၢ်ဒီးတ့ၢ်လီၤဒီးကျိချံလီၤနၤ. တဘျီန့ၣ်နၤ ပှၤမ့မ့ၢ်လၢမိၤဆိဖးဒိၣ်ဒီးဝဲဒၣ်တမျးခိၣ်ဒီးနၤ ပှ့ၤခံဂၤန့ၣ် ပှၤဆဲးလၢဆဲးသးတပ့ၢ်နၤ ပှၤလီၤဘှံးတစဲးတမှဲယဲနၤခံဂၤန့ၣ် ပှၤတဘျီန့ၣ် ခံဂၤန့ၣ် ကွံာ်ကဒီပူၤနၤ ကွံာ်ဒီပူၤဒီးထိလၢစုလီၤ ခံဂၤန့ၣ် ကွံာ်နၤထိယၤထိ နၤထိယၤထိနၤ. ပှၤဖါတံၢ်န့ၣ်တဲပိာ်စၢ်န့ၣ် ဘၣ်ဒီးဖိသၣ်ခွါန့ၣ် တညါယဲဘၣ်တကဘၢယဲဘၣ်နၤ. ကျိန့ၢ်ဒီန့ၢ် စုခိၣ်သၣ်န့ၢ်နၤ ကွံာ်ထိယဲန့ၣ် ပှၤပဲာ်မးန့ၣ်နၤ ထိယဲန့ၣ် နၤထိယၤထိ ထိဒီးထိ ထိဒီးထိ ထိဒီးထိတမီၢ်နၤနၤ. ပှၤမ့မ့ၢ်လၢအပျဲၢ်လၢစ့ၢ်ကူၣ်သီၣ်န့ၣ် ပှၤ ဟဲကျီဝဲလၢဒီန့ၣ် ဟဲကျီပူၤတံၢ်ပူၤတံၢ်န့ၣ် ဟဲကျီတန့ၢ်ဘၣ်နၤနၤ. ပှၤ ဟဲကျီတန့ၢ်လၢခံဂၤန့ၣ် ထိလဲၤလိာ်နၤနၤခံဂၤန့ၣ် ထိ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 တပဲာ်လီၤန့ၣ် ပှၤ မ့ၢ်ဖါတံၢ် ပတဲနၤဖါတံၢ်ဖါကၠီက့ၣ် ဆိကမိၣ်ဝဲလိာ်ညါလီၤမးနၤနၤ. ပှၤတဂၤထိနီၢ်ကသ့ၣ် တဘၣ်နီတမံၤနၤ ခံဂၤန့ၣ် ကွၢ်ကၠီထံနၤ ပှၤကၠီဖဲန့ၣ် ဂုာ်လီၢ်ခံရီၤခံဂၤန့ၣ် ဂုာ်လီၢ်ခံရီၤလီၤ ပှၤ မ့မ့ၢ်လၢ အဝဲဒၣ်သုးဝဲဒၣ် တမျးခိၣ်လၢ တမျးခိၣ်တဂၤန့ၣ် ဝဲထုးဒီလၢဃၣ်ဃၢၤတဘ့ၣ်န့ၣ် ဒီဃၣ်ဃၢၤတဘ့ၣ်န့ၣ် တဲပိာ်စၢ်န့ၣ် ဘၣ်ဒီးဒီတၢ်အူတၢ်ပီတဘၣ်ဘၣ်နီၤ. အဝဲရိးတၢ်အူတၢ်ပီနၤနၤ သ့ၣ်ညါန့ၣ်ဘၣ်ဒီးပှၤတဂၤအံၤ မ့ၢ်ထိဆဲးဒီမုၢ်ဆ့ၣ်မုၢ်အီၤတန့ၢ်ဘၣ် ရိးတၢ်အူတၢ်ပီလၢ တဘျီဖါတံၢ်ဖါကၠီက့ၣ်န့ၣ် ဃုထၢထၢကျဲကဘၣ်မၤယဲလဲၣ်နၤ ပှၤတဂၤဒီး မ့ၢ်ဒီတဘ့ၣ်ဒ်တမ့ၢ်လၢဒီမုၢ်ဆ့ၣ်မုၢ်အီၤဘၣ် မ့ၢ်ဒီတၢ်အူတၢ်ပီလီၤ. ကဘၣ်ဃုကျဲဘူးမး ဆိကမိၣ်ဆိကမိၣ်အါ နီၣ်ဘၣ်လၢတၢ်ဂ့ၤဟဲကၠီန့ၣ် တၢ်ဂ့ၤတဘျုးမံၤယဲ တဘျီဘၢအီၤဖဲထၢၣ်ပူၤန့ၣ် ဘၢထၢၣ်ပူၤန့ၣ် တဲဝဲကိးဒၣ်ဖဲ တၢ်ဘီကၠွါန့ၣ်နီၤ တၢ်လၢတၢ်ဘီကၠွါန့ၣ် အကဲဝဲဒၣ်ကသံၣ်ကပၢ်တၢ်ဂ့ၤတမံၤလီၤ. တၢ်ဘီကၠွါတၢ်မၤတမ့ၢ်တၢ်ဘီနီၢ်ကီၢ်ဘၣ် အကဲသ့ၣ်ဂံၢ်ဝၣ်ဂံၢ်တကလုာ်လီၤ. သ့ၣ်ဂံၢ်ဝၣ်ဂံၢ်တကလုာ်န့ၣ် အပိာ်အပၢ်က့ၢ်ဂီၤန့ၣ် လီၤဃာ်ဒ်သိးဝဲဒၣ်တၢ်ဘီန့ၣ်လီၤ. အဃိန့ၣ် တၢ်လၢတၢ်ဘီကၠွါန့ၣ် ပှၤကိးတၢ်ဘီကၠွါန့ၣ် အမ့ၢ်ထီၣ်ကးဝဲဒၣ်ဖဲလၢၢ်လိၤန့ၣ် လၢၢ်သဲၣ်ဖးလၢၢ်တဲာ်ထီၣ်လီၤ လၢၢ်တဲာ်ထီၣ်လၢၢ်သဲၣ်ဖးလီၤ. မ့ၢ်ထီၣ်ဂၤဖဲ မ့ၢ်ဘံဝဲဒၣ်သ့ၣ်တခိၣ်န့ၣ် သ့ၣ်တခိၣ်န့ၣ် သဲၣ်ဖးဒီးဃ့ထီၣ်ဒီးသံတဘျီဃီလီၤ သ့ၣ်တခိၣ်န့ၣ်နီၤ. အဃိန့ၣ် ပှၤကညီလၢကသံၣ်ပံကသံၣ်ကျၢၤမ့ၢ်န့ၣ် အဝဲပှၤသူဝဲသ့မးနီၤ. ပှၤ တဘျီန့ၣ် ပံပဲာ်ထီၣ်ဖဲစုညါသးလီၤန့ၣ်နီၤ ပှၤတဝဲပံပံဝဲန့ၣ် တၢ်လၢတၢ်ဘီကၠွါန့ၣ် အိၣ်ဒၣ်မိၢ်တကုာ် အဝဲဒၣ်အမိၢ်တဖးဒံးတၢ်တဲဝဲဒၣ် တၢ်မၤထံၣ်ဘၣ်နီတဘျီ တၢ်ဘီကၠွါန့ၣ်မၤသးယဲလဲၣ်နီၤ နဟူလၢပှၤတဲယဲလီၤ. ပှၤ တဘျီဒီးဖါတံၢ်မိၤဆိနီၤ ပံပဲာ်ဝဲစုညါသးလီၤနီၤ. ပံပဲာ်ဝဲစုညါသးလီၤ ပှၤလၢန့ၣ်တဂၤဟဲက့ၤဝူကဆဲးဝဲဒၣ် ဝဲဒၣ်ဖါတံၢ်မိၤဆိနီၤ. ပှၤဖါတံၢ်မိၤဆိန့ၣ် စီၤပာ်ပူၤဒီး တဘျီန့ၣ် ဖါတံၢ်မိၤဆိန့ၣ် ဖီၣ်ဝဲဒၣ်စုဖဲအဒီတကပၤန့ၣ် ဖဲစ့ၣ်တကပၤန့ၣ် ဖီၣ်ဝံၤလီၤန့ၣ် ပှၤတယါဒီးစုန့ၣ် ထိဒၣ်ဖဲတဝဲဒၣ်ပကတဲ အဝဲတမျးခိၣ်ဒီးန့ၣ် သးနါပှၢ်န့ၣ် ဖီၣ် ဖီၣ်ခံထံၣ်နၤ ဖီၣ်ဝဲခံထံၣ်လီၤန့ၣ် ပှၤ အတၢ်ရ့အဘၣ်အူနၤ လီၤဃံထၢခံထၢ လီၤဃံထၢခံထၢန့ၣ် တဲပိာ်စၢ်န့ၣ် ဝဲဘှီးလီၤလၢသွံၣ် အကိးလီၤလၢသွံၣ်နၤ နကိာ်ပူၤန့ၣ် ဝ့ၢ်သွံၣ်ဟဲလီၤနၤ ဒ်ခံသွံၣ်လီၤ နကပူၤသွံၣ်လီၤနၤ နကပူၤသွံၣ်လီၤ ပှၤကၠိဖိန့ၣ် အတၢ်လွဲၤညါယဲလီၤ ကၠိဖိန့ၣ် အတၢ်လွဲၤလီၤန့ၣ် ပှၤ လၢဝဲခံန့ၣ်ကွၢ်ဒီး အသရၣ်သံလံဒီး ဝ့ၢ်လၢဝဲတဂၤန့ၣ် က့ၤ ဖဲစံၣ်ခူသူၣ်တဂၤန့ၣ် တၢ်က့ၤဝဲဒၣ်န့ၣ်နီၤ က့ၤဝဲဒၣ်လီၤ ပှၤလၢဝဲတဂၤန့ၣ် က့ၤမၤတဘၣ် က့ၤမၤတူၢ်ကျဲ တူၢ်ကျဲ တူၢ်ကျဲ တူၢ်ကျဲဒီး က့ၤဝဲန့ၣ် က့ၤထီၣ်မ့ၢ်ဆိဆိဆါဆါတယၤတဘၣ်လီၤ ကွၢ်အသရၣ်န့ၣ် တၢ်သံလီၤ ပှၤ တဘျီဒီးကွၢ်လီၤ ဝဲဒၣ်ဖါတံၢ်မိၤဆိန့ၣ် ကွၢ်ဝဲဖိဒိၣ်မုၣ်န့ၣ် တၢ်လၢဘ့ၣ်ဆ့ဒီးကွၢ်တဘူၣ်လီၤညါ ကဲဒိၣ်ဒိၣ်ဖု မ့မ့ၢ်သးစ့က့ၤဝံၤလံတဲဝဲဒၣ် ဟဲမၤက့ၤတဲဝဲဒၣ် ဖိဒိၣ်မုၣ်ဒီး တၢ်အိၣ်လၢဘ့ၣ်ဆ့ဒီး နဟဲမၤဘံၣ်မၤဘၢက့ၤကဲဝဲတဲဝဲဒၣ် မ့ၢ်သးသးမၤတသ့ဘၣ်တၢ်တဲ သးဒ် သးဆိကမိၣ်နၢ်ပၢၢ်သးလီၤတၢ်တဲ ပှၤ တဘျီန့ၣ် ဖါတံၢ်ဖါကၠီက့ၣ်န့ၣ် ဟဲပာ်န့ၣ် ဟဲပာ်န့ၣ်နီၤ ဟဲပာ်လီၤ ကဲဒိၣ်ဖု မ့မ့ၢ်ဘ့ၣ်လီၤထီကူဘ့ၣ်န့ၣ်တၢ်တဲ နပျဲမၤဘၢက့ၤဖိဒိၣ်မုၣ်လံ ပှၤ တဘျီဒီးဖါကၠီက့ၣ်ပာ်န့ၣ်နီၤ ဘ့ၣ်လီၤဝဲထၢကူလီၤဝဲဃးဝဲလၢကပၤန့ၣ်နီၤ လဲၤတကွၢ်တအဲၣ်ဒိးကွၢ်ယမးနီၤ လီၤလၢဒ်လၢဖိယဲၢ်တဲဖိယဲၢ်န့ၣ်နီၤ လီၤလၢဖိဒိၣ်မုၣ်ဒီး တဘျီဒီးပှၤနီၤ အဝဲပျဲဃဲလီၤဝဲစုအခီၣ်ဝံၤလီၤဒီး ပျဲကူလီၤန့ၣ် ကနံၣ်န့ၣ် ကူလၢဟၢလၢပူၤနၤနီၤ တဘျီသံကွၢ်သံဒိးဒီး ဖိဒိၣ်မုၣ်မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ်ဒ်နီၤ သံကွၢ်ဝဲနီၤ ဒီးတၢ်ပိာ်မုၣ်န့ၣ် တၢ်တဲန့ၣ် ခါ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 ဒ်ဘၣ်ဒီးကဘၣ်မ့ၢ်ယိၤလီၤသ့နၤနီၤ ပှၤ တယၤတၢ်ဃိတၢ်တဲလၢယိၤကျိာ်ဒီးတၢ်တကျၢၤလၢယိၤတကျၢၤလၢပယီၤယိၤဘၣ် ပှၤကညီကကၠီခိၣ်ကလိကျါဒီးနီၤနီၤနီၤ တဲယိၤတဘၣ်တဲပယီၤတဘၣ်ဘၣ်ထံၣ်ဧါ. ပှၤခံဂၤန့ၣ်ကွၢ်သးမ့ၢ်မၤတဘၣ်ဒီး တဘျီလံဖါတံၢ်ဖါကၠီက့ၣ်ပၤန့ၣ်ကွၢ်န့ၣ် ကွၢ်ဝဲဒၣ်ဖိဒိၣ်မုၣ်မ့ၢ် နၤန့ၣ်ယိၤမုၢ် ယၤန့ၣ်ကညီကွၢ် မ့ၢ်ဘၣ်နီၤ ဝဲ sorry ဒီပုၢ်ဒီဝဲၢ် မၤလီၤနံၤတၢ်နီၤနီၤ ကွၢ်ဒီးတၢ်တဘၣ်ဒီး တမ့ၢ်ပှၤကညီဘၣ်နီၤ တၢ်မၤမံၤမ့ၢ်ဒီး ကးဝဲဒၣ်နီၤ နဲၣ်ဝဲစုနဲၣ်ဝဲခီၣ်ယဲန့ၣ်နီၤ နဲၣ်ဝဲစုနဲၣ်ဝဲခီၣ်မ့ၢ်အိၣ်တၢ်လီၢ်တၢ်ကျဲဖဲလဲၣ်ဖဲလဲၣ် တဲ တၢ်တဲအီၤသ့ၣ်တယၤတဘၣ် နနဲၣ်စုယၤနဲၣ်စု နနဲၣ်ခီၣ်ယၤနဲၣ်ခီၣ် ဒ်သိးငါပှၤတဲတၢ်လၢငါန့ၣ်နီၤ ပှၤတယၤတယၤတဘၣ်နီၤ တဲအပိၢ်စီန့ၣ်ဘၣ်ဒီး တၢ်ပိာ်မုၣ်န့ၣ်ကတဲဘၣ်ဒီး က့ၤဆၢသးလၢပှၤတ့ကျဲလၢန့ၣ်တကုာ်အီၤသ့ၣ်နီၤ ဘၣ်ဒီးကတဲဝဲယဲန့ၣ်ယဲအီၤသ့ၣ်နီၤ တကၠိဖိန့ၣ်လၢအဝဲဒၣ်ပှၤစံၣ်လၢအဝဲဒၣ်အပျဲၢ် တမျးပျဲၢ်လၢတၢ်မဲာ်ညါသၢနီၤဒ်န့ၣ် အဝဲဒၣ်အဝဲကွၢ်လီၤ ဟဲက့ၤစံၣ်ကွၢ်တၢ်ယဲဘၣ်ဒီး အစံၣ်အတဲပိၢ်စီန့ၣ်ဘၣ်ဒီး သုးခိၣ် အသရၣ်တစံၣ်ပၠးခံဘၣ် ဟဲက့ၤစံၣ်ကွၢ်ယဲ ဟဲက့ၤစံၣ်ဒီးကလံၤကျါကလံၤကျါဒီး ပၢ် ဖါတံၢ်မိၤဆိထံၣ်ဝဲဒၣ်ဒီး ဖါတံၢ်မိၤဆိထံၣ်ဘၣ်န့ၣ် ဖါတံၢ်မိၤဆိလဲၤစံၣ်လူၤန့ၣ် ပှ့ၢ်သၢန့ၣ် စံၣ်ဒ်န့ၣ်လီၤ ဃံလီၤခိးကွၢ်လီၤဟံၣ်တချုးဒီး ဖါတံၢ်မိၤဆိလဲၤစံၣ်တကုာ်ဝဲကွၢ်ဒ်ပှၤသၢန့ၣ် ဘၣ်ဒီးပျံၤဝဲဒၣ် ဖါတံၢ်မိၤဆိဒီး စံၣ်ဒ်ကွၢ်လီၤဟံၣ်တချုးလၢၤဒီး ပှၤ ဟဲက့ၤ ဖါတံၢ်မိၤဆိန့ၣ်ဟဲက့ၤနီၤ ဟဲက့ၤလီၤပှၤ တဘျီဒီးဝဲခူၣ်လီၤက့ၤတၢ်ပိာ်မုၣ်လၢဝဲမၤကိးအကီၢ်တဂၤနီၤ ခူၣ်လီၤဘံၣ်ဘံၣ်ဘၢဘၢလီၤကဲထီၣ်ဖု မံၤမံၤဒီးဖိဒိၣ်မုၣ်ဂၤဒီး ပက့ၤဆှၢဆိဝဲကၠီလၢအဝဲဒၣ်အပှၤလၢန့ၣ်တဖှဲးန့ၣ် အိၣ်ထံၣ်ထီၣ်ဝဲဒၣ် တမံၤတမံၤဒီး ပှၤပမၤစၢၤဒ်သုသ့ထဲယလီၤ ပှၤဟဲက့ၤလီၤလံနီၤ ဟဲက့ၤလီၤဃီၤဝဲထံကျိန့ၣ်နီၤ မ့ၢ်တမျးခိၣ်ဒီးဒ်ပှၤတခူၣ်လီၤဘၣ် ပှၤပာ်န့ၣ်လီၤနီၤ တဘျီဝဲသ့ၣ်န့ၣ် ဟဲက့ၤလီၤဃီၤ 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 တုၤဝဲထံကျိဘဲကျိးကျိကျိလီၤ ဝဲက့ၤလီၤဃီၤဒီးနီၤ က့ၤလီၤဃီၤန့ၣ် ကွၢ်တၢ်လၢကါကျဲခိၣ်န့ၣ် တၢ်တဲဝဲဒၣ်ပှၤတ့ထီၣ်ကျဲဝံၤလံနီၤ ဝ့ၢ်ဝဲတ့ထီၣ်ကျဲတၢ်န့ၣ်သီက့ဘှဲလီၤ တၢ်တဲဝဲသီက့ဘှဲလီၤနီၤ ပှၤ တၢ်တၢၢ်န့ၣ် တၢၢ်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 နီၤနီၤ ပှၤ တဘျီဒီးဝဲသ့ၣ်က့ၤလီၤဃီၤဒီးထံကျိနီၤ က့ၤလီၤ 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 ဘူးဒီးဘူးလီၤလၢပှၤတ့ကျဲန့ၣ် ကျူကျူကျါကျါကျူကျူကျါတကၢၢ်နီၤနီၤ ဘျီတၢ်ပိာ်မုၣ်န့ၣ် တဲဒီးလီၤ တဲဒီးနံၣ်နူနူနဲၣ်စုနဲၣ်ခီၣ်လီၤဒီး ခံဂၤန့ၣ်ကျဲၤကျဲၤခိၣ် ဘၣ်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 သ့ၣ်ညါနီၤနီၤ ဘၣ်ဒီးတၢ်ကတဲဘၣ်ဒီးသးက့ၤလၢန့ၣ် ဘၣ်ဒီးသုဟဲဆှၢသးတုၤဖဲဘၣ်အံၤလီၤ တၢ်တဲဝဲယဲညါယဲသၢ ဘၣ်ဒီးတၢ်ဘီၣ်ဆၣ်တၢ်ပိာ်မုၣ်န့ၣ် ကလဲၤကွဲးကမၢတၢ်လဲၤဟးလၢအဝဲပှၤတဖှဲးန့ၣ် အိၣ်ယံၤဘၣ်ဒီး တလဲၤယံၤဘၣ်နီၤနီၤ တၢ်နၢ်နီၢ်သးတပၢၢ်ဒီး ဘျီန့ၣ်သးကဲထီၣ်ဖဲမံၤမ့ၢ်ဒီး ပဟဲဆှၢတၢ်ဖိဒိၣ်မုၣ်အတုၤဖဲဘၣ်လီၤ ပက့ၤဒီးလၢပက့ၤတရံးအလ့ခီၣ်ထံးလၢနကပၤတၢ်တဲ ပှၤ ခွဲးပဲပဲာ်လီၤသးဝံၤလီၤဒီး ပှၤခံဂၤန့ၣ်ဟဲက့ၤဝဲန့ၣ်နီၤ ဟဲက့ၤ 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 ဟဲက့ၤတုၤဝဲလ့ခီၣ်ထံးလီၤဒီး ပှၤက့ၤလီၤဃီၤဝဲထံကျိန့ၣ် ပှၤက့ၤလီၤဃီၤကျိက့ၤထီၣ်တၢ်လၢဘဲကျိးလ့ခိၣ်န့ၣ်နီၤ က့ၤထီၣ်တုၤဒီးဖဲဘဲကျိးလ့ခိၣ်လီၤန့ၣ် ပှၤအိၣ်ဘှံးအိၣ်သါဖၠၣ် ဝံကသွံၣ်သးလီၤက့ၤလီၤဃီၤတၢ် လၢဝၣ်ဘးခီတကပၤန့ၣ်နီၤ က့ၤလီၤဃီၤဒီးဖဲဝၣ်ဘးခီပၤန့ၣ် က့ၤလီၤဃီၤက့ၤလီၤတုၤဖဲလ့ခီၣ်ထံးလီၤတၢ်န့ၣ် မုၢ်ဘၣ်လီၤနီၤယံၤန့ၣ် မုၢ်ဘၣ်မုၢ်ဘူးဟီလီၤ ကဲထီၣ်ဖဲမံၤမ့ၢ်ဒီး ပကမံဖဲတနၤတၢ်တဲ ပှၤတဘျီန့ၣ် အဝဲသ့ၣ်န့ၣ် မၤကဲၤလီၤမ့ၣ်အူဖးဆါလံနီၤ ဃုဝဲသ့ၣ်မုၢ်အဘူးလီၤမၤကဲၤဝဲမ့ၣ်အူန့ၣ်နီၤ မၤကဲၤလီၤမ့ၣ်အူလီၤန့ၣ် ပှၤအီၣ်မ့ၣ်အီထံလီၤဆံနီၤ တဲသကိးတၢ်နံၤနူ နံၤနူနံၤနူ ပှၤဖါတံၢ်ပှၤကၠီက့ၣ်ပာ်တၢ်တၢ်ပှၤဒီပုၢ် နၤတၢ်တကဘၢယမၢနၤနီၤ ပှၤဘၣ်ဒီးသးဟဲဒ် နမ့ၢ်တပာ်ဝဲဒ်ဘၣ်ဒီး သးမ့ၢ်ဟဲတဂၤဒ်သးဖျီၣ်ခံလီၤလိၤဒီး ပှၤဒီးတမျးခိၣ်န့ၣ် သးကွၢ်ဒီးနဆဲးမၤဒီတဘၢဘၢန့ၣ်ဒီး အတၢ်တဘၣ်တၢ်နီတမံၤဘၣ် အီၣ်နာ်က့သ့ၣ် အဝဲဆဲးန့ၣ်ဘၣ်နီတမံၤ ပှၤဒီပုၢ်နၤန့ၣ် လီၤပတြၢၤနၤဧၢနၤ စးထီၣ်မ့ၢ်လၢသးနီၢ်ဆံးခါတုၤလၢခါသးတထံၣ်ဘၣ်တၢ်က့နီတဘျီဘျီယဘၣ် တမျးနာ်က့သ့ၣ်တၢ်ဟးတမျးညါကိးမးဝဲတမူမးဝဲကိးယဲန့ၣ် မ့ၢ်ဆၣ်ဖိကီၢ်ဖိန့ၣ်ဒီး ပကတဲမးလဲၤသးတမံၤဒံးတဲဝဲဒီပုၢ် မၤလၢပှၤကညီယကွၢ်တဘူၣ်လီၤနၤ ပှၤပှၤသ့ၣ်တဖၣ်န့ၣ် ပှၤဖးအၢနၤ တဲပိယီၤန့ၣ်နီၤ ဖဲန့ၣ်ဆၢကတီၢ်ခါတၢ်ပှၤကူတအိၣ်ပှၤကညီအိၣ် နကိးသံဝဲ နမၤတမူဝဲညီယဲန့ၣ်သ့ၣ် ပှၤတသ့ၣ်ညါ နမၤသံဝံၤ နစၢၤဝံၤဆဲးကျါတၢ် နဟးဆဲးကျါတၢ်သ့ၣ် ပှၤဃုနၤတဘၣ်ဒံးဧါနီၤ အဃိန့ၣ် ပှၤတဘျီန့ၣ်ခံန့ၣ် က့နီၤတဲသကိးနံၤဒီပုၢ်ဝဲတၢ်တဲ ဘၣ်နီတမံၤတၢ်တဲ တၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်နီတမံၤဒီပုၢ် နမ့ၢ်ပျးသးခံန့ၣ် တဲဝဲဒၣ်သးဒ်တမ့ၢ်တဲဂ့ၤယဲဘၣ် သးကဟုကယာ်နၤဒ်တစဲးတမှဲၤဒ်ကသ့လီၤတၢ်တဲ ခံန့ၣ်တဲသကိးက့ၤတၢ်နံၤနူ နံၤနူ နံၤနူ နံၤနူနီၤ ပှၤမ့ၢ်ဘၣ်သးမံလီၤမံဝဲခံဂၤလၢာ်န့ၣ်နီၤ မံဝဲခံဂၤလၢာ်နီၤ ပှၤမံ မံမံလၢ မုၢ်နၤဟီၣ်ပာ်ဖီမုၢ်တကွၢ်မုၢ်န့ၣ် တၢ်သီၣ်ဒီးဃီဃာ် ဃီဃာ် ဃီဃာ်နၤဧၢနၤ တၢ်ဃီၣ်ဒီးဃီဃာ်ဃီဃာ်လီၤ ပှၤခံဂၤန့ၣ် ဂဲၤထၢၣ်ဒီးရီၤလီၤနီၤ ဂဲၤထၢၣ်ဒီးရီၤလီၤန့ၣ် ပှၤကနၣ်ထံတၢ်ဃဲ တကၠိၢ်ဖိန့ၣ် လၢလ့ဒီခိၣ်ဒီးလံနၤ တၢ်သီၣ်ဒီးဖဲတတီၤလီၤလီၤနၤ တၢ်သီၣ်လံနၤ ကလီၤပှီၢ်လီၤ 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 ပှၤ တၢ်ကိးပသူန့ၣ် အိၣ်ဝဲန့ၣ်ခံထံၣ်ဧါသၢထံၣ်ဧါ ကၠိမ့ၢ်တၢ်အိၣ်ဘှ့ၣ်ယုၢ်လီၤနၤ ကွၢ်သးမဲာ်သၣ်ခံဂၤန့ၣ် နူနံနူ ပာ်နီတမံၤနၤ မံဒီးခံဂၤန့ၣ်နၤ မံမံမံပၢၢ်တုၤလၢမုၢ်ဝါထီၣ်နၤ ပၢၢ်တုၤလၢမုၢ်ဝါထီၣ်အီၣ်အီၣ်ကဒီးဝံၤလီၤန့ၣ် ပှၤမုၢ်ဝါထီၣ်ပံလ့ပံလ့န့ၣ် ဖဲန့ၣ် ခ့ခ့ခ့ပီပီခ့ခ့ပီနၤ ကဲဒိၣ်ဖု ပက့ၤဆိလၢချ့လၢဆိတၢ်တဲ ပှၤတဘျီန့ၣ် အဝဲသ့ၣ်ခံဂၤန့ၣ် ဟဲက့ၤဝဲနၤ ဟဲက့ၤဟဲက့ၤတကၢးဒီး ပှၤထံၣ်သ့ၣ်ဖုဖးဒိၣ်တဖုနၤဧၢနၤ ပှၤသ့ၣ်ဖုဖးဒိၣ်တဖုန့ၣ် တဲအဖီဘၣ်ပိာ်ဃုာ်ဒီး အိၣ်ပိာ်ခွါခံဂၤညါယဲနၤဧၢခံဂၤန့ၣ် ပှၤ သ့ၣ်ဖုဖးဒိၣ်ဖဲန့ၣ် တၢ်ကပၢၤကပၢၤပတဲမးနီၤ ဒီးနီၣ်ထီၣ်မနီၤ ထီၣ်ဆ့ၣ်ပိာ်ကွဲးလၢထီၣ်လၢာ်လံဒီး ဖီပှၢ်လၢထီၣ်လၢာ်လံဒီး ပှၤ တဘျီန့ၣ် အဝဲသ့ၣ်ခံဂၤန့ၣ်ထီၣ် မ့ၢ်လၢမိၤဆိန့ၣ် မၤသးခီၣ်ထီၣ်ကဲထီၣ်ဖဲ ညိတဖိထီၣ်ဖဲသ့ၣ်ဖုဖးဒိၣ်တခိၣ်န့ၣ်အခိၣ်န့ၣ်နီၤ အဝဲသ့ၣ်ဖုဖးဒိၣ်တကၢးန့ၣ်အခိၣ်န့ၣ်နီၤ ပှၤမ့ၢ်ဖါတံၢ်ဖါကၠီက့ၣ်ပာ်ဒီး ပှၤခီၣ်ဖုကဲထီၣ်တပာ်တဝါဒီး ပှၤဘၣ်ယိၣ်လီၤန့ၣ် ဘၣ်ယိၣ်န့ၣ် ပှၤဝံၤလီၤဒီး အဝဲခီဂာ်ဝဲသ့ၣ်ဖုဖးဒိၣ်တဖိန့ၣ်လီၤ အဝဲလဲၤဒီးဆူညါနၤ အဝဲက့ၤ က့ၤက့ၤက့ၤဒီး တိၢ်ဒီးသ့ၣ်ဖုတကၢးန့ၣ်နၤ ဒီးသ့ၣ်ဖုတကုာ်လၢကွၢ်လီၢ်ခံဒီး သ့ၣ်ဖုလၢန့ၣ်တကုာ်အိၣ်ဒီးလၢတကုာ်ဒီး ဆိကမိၣ်ဘၣ်ဒီးတဘျီခီၣ်သ့ၣ်ဒိၣ်ကျိၤသးမ့ၢ်ကူၣ်လီၤကၢ်လီၤလီၤဒီး ဖျိးန့ၣ်တကုာ်လၢန့ၣ်ကုာ်ဘၣ်သ့ၣ်နီၤ. တဘျီဝဲဂၤဒီးဝဲသ့ၣ်တကုာ်န့ၣ်နီၤ ခီကပၤဝဲသ့ၣ်ဖုဖးဒိၣ်တကုာ်န့ၣ် လီၤဝဲလဲၤဒီးဆူညါဒီး လၢလၢလၢတၢ်တိဒီးတကုာ်န့ၣ်နီၤ. ပှၤ ခံန့ၣ်ဒ် ကွၢ်လၢသးမဲာ်သၣ်ယုၢ်လီၤမၤထူပှဲၤထံကြီကြီပှ့ၤ ဒီးဖဲလဲၣ်နီၤ ကွၢ်ဒီးသ့ၣ်ဖုဖးဒိၣ်ဒီးလၢန့ၣ်ခံကုာ်လံဒီး ဟဲဒီးလၢတကုာ်ဒီးဖဲလဲၣ်နီၤ. အဝဲခီဂာ်နီၤ ခီဂာ်ဝဲန့ၣ် တဝီခံဝီညါယဲန့ၣ်နီၤ ကၠိဖိပှၢ်လီၤကမုာ်ကမၣ်ယဲန့ၣ် ဒီးသ့ၣ်ဖုန့ၣ်တၢ်ကပုာ်ကပုာ်ဒီးယဲန့ၣ်. တဘျီန့ၣ် ပှၢ်က့ၤဒီးက့ၤထံၣ်ဒီးသ့ၣ်ဖုဘၣ်လၢလၢန့ၣ်တကုာ်ဒီး ကွၢ်ကၠိလူ တၢ်မ့ၢ်တၢ်ပိာ်ယါန့ၣ် တၢ်တကဲဒၣ်ဂုၢ်ဖးဒိၣ်တဒီဘိလဲၣ် ဘၣ်မနုၤဒ်သိးလၢညါဘဲကျိးလံန့ၣ် တၢ်တဲဒၣ် ပှၤထံၣ်တၢ်အုးဖးဒိၣ်မးအိၣ်ဒံး တၢ်အုးဖးဒိၣ်ကံန့ၣ်နီၤ ဘၣ်ဒီးတကးဘၣ်ပှၤထံၣ်ဒီးဂုၢ်ဖးဒိၣ်န့ၣ်အိၣ် မ့ၢ်တဲပိာ်ယါန့ၣ် ထံကစၢ်ကီၢ်ကစၢ်လ့ကစၢ်လၢကစၢ်တဲဘၣ်နီၤ တၢ်လိၣ်ဖျါသးနီၤ. ဂုၢ်ဖးဒိၣ်ကယဲန့ၣ်အိၣ်နီၤနီၤ. ကွၢ်ဒီးတၢ်ပိာ်ယါန့ၣ် ဝ့ၢ်တဘျီန့ၣ် အဝဲသ့ၣ်ကွၢ်ဘၣ်လၢဂုၢ်ဖးဒိၣ်တဘိန့ၣ် ခိၣ်သၣ်ဃံန့ၣ် တၢ်မၤတၢ်တထံၣ်ဘၣ် အတၢ်ဃိးညါကုလံၤလံၤ ကုလံၤလံၤနီၤ ဝ့ၢ် တဘျီန့ၣ် အဝဲသ့ၣ်သ့ၣ်ခံန့ၣ် ဖုးမၤစၢၤပူၤဒီး ပှ့ၢ်ကံတမှံမၤယဲခဲန့ၣ် တၢ်ဂုၢ်ဖးဒိၣ်ဒိၣ်တလၢဒီးယဲဒီး ကစ့ၢ်လီၢ်ခံတကုာ်န့ၣ် ကွၢ်န့ၣ် ပှၤဂုၢ်ဖးဒိၣ်တဘိန့ၣ်နီၤ တၢ်ဘျုးမးရီၤ ရီၤ အတၢ်က့ၤဘျုးထီၣ်ခိၣ်န့ၣ် လိၤလၢဘဲကျိးလ့တကုာ်န့ၣ်နီၤ. လိၤလၢဘဲကျိးလ့တကုာ်န့ၣ် ပှၤခံန့ၣ်နီၤ မ့ၢ်ဖါတံၢ်ဖါကၠီၤက့ၣ်ပာ်န့ၣ် ထွဲထီၣ်ခီမးတပှၤလီၤဃံပြူၤ ခံန့ၣ် ပှဲၤစုတနီၤခီတနီၤနီၤ. မ့ၢ်ဖါတံၢ်မိၤဆိန့ၣ် တဲပိာ်ကၠီန့ၣ် ဒ်ပျံၤဒ်ပျံၤယဲ တၢ်မၤတထဲန့ၣ်တီယိမးနီၤ. တဘျီန့ၣ် ကွၢ်တၢ်ဃဲ အတၢ်က့ၤဘျုးထီၣ် ဘျုးထီၣ်ဘျုးထီၣ် ဘဲကျိးလ့ဒီး က့ၤက့ၤက့ၤ သ့ၣ်သူကျိၤသွါဒ်လီၤမးန့ၣ်နီၤ ပှၤ ဒိၣ်ဖု ဒီးဂုၢ်တဘိန့ၣ်မ့ၢ်အဒိၣ်တၢ်လၢနီၤ တၢ်တပြ့မးဂုၢ်ဖးဒိၣ်တဘိတဝဲ ဂုၢ်ဖးဒိၣ်ပှဲၤတၢ်ဒိၣ်တၢ်မးတဝဲ ဘၣ်ဒီးထံကစၢ်ကီၢ်ကစၢ်တၢ်သ့ၣ်ညါဘၣ်နီၤနီၤ. ပှၤ ဘျီန့ၣ် အဝဲသ့ၣ်က့ၤန့ၣ် တဲသကိးတဖျါဖိဒီး ကဲ ပက့ၤခီတၢ်တဲ အဝဲကွၢ်ကၠိဒီးလၢ ယန့ၣ်ကွၢ်ကၠိဒီးတဝီတဖျၢၣ်ဘၣ် တၢ်ခဲန့ၣ်ကါတၢ်သ့ၣ်ဒိၣ်ကျိၤသွါလဲၤလဲၤလီၤဒီး တၢ်နကွၢ်ကၠိဒီးလၢယံၤဒီးတဖျါခဲလၢာ်ယဲနီၤနီၤ. မ့မ့ၢ်ခါခါဒီး နကွၢ်ကၠိဒီးပှၤဖျါညါဖျါဟိလီၤမး တၢ်ဝဲကိးသ့ၣ်ကိးဝၣ်အါဒံးဧါ. ပှၤတဘျီန့ၣ် အဝဲသ့ၣ်က့ၤန့ၣ်က့ၤဒီးနီၤ က့ၤဒီးက့ၤ က့ၤဒီးက့ၤ က့ၤက့ၤက့ၤ မုၢ်ဘၣ်လီၤလီၤ ပှၤက့ၤတိဖဲတၢ်လီၢ်ဖဲန့ၣ် ကွဲးအိၣ်ဒီးမီပူၤယဲနီၤ. အိၣ်မီပူၤန့ၣ် အဝဲဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်နီၤ ပှၤ မီပူၤတၢ်လီၢ်တကွဲးန့ၣ် ပှၤပကတဲမးခဲန့ၣ် ပှၤတၢ်ဖိတၢ်လံၤဒီးခီၣ်လီၢ်ဒီဒူၣ်ဒီထၢနီၤနီၤ တၢ်ဖိတၢ်လံၤခီၣ်လီၢ်ဒီဒူၣ်ဒီး ပှၤမ့ၢ်ဖါတံၢ်မိၤဆိန့ၣ် ကွၢ်တၢ်ယၢ်ဟီထံၣ်လၢဘီသိၣ်ခီၣ်လီၢ်နီၤ. ပှၤဘီသိၣ်ခီၣ်လီၢ်ဒီးက့ၢ်ဃ့ပြးနီၤ တဲဘိယါန့ၣ် ကအိၣ်ခံဒုသၢဒုလွံၢ်ဒုညါနီၤ. ကဲ ဒီပုၢ်ဝဲၢ် ဘၣ်ဒီးတၢ်တနၤညါဒ်မံဒီး ကီၢ်လၢဒ်ဒီးစ့တပျ့ၤဘၣ်ဒီး ဘၣ်မံသ့ၣ်ခံလီၤတၢ်တဲ ဒီးဘၣ်လီၤတဝဲ ဒီးနကွၢ်မးတၢ်ခီၣ်လီၢ်တခါအံၤဒီး အဝဲဖးပာ်ကၠါပာ်ကၠါလီၢ်လဲၤလဲၤဒီးတၢ်တဲ ဒီးမတၤဒုးပာ်ကၠါဒီးလဲၤတၢ်တဲ ဒီးသးတဲနၤပာ်ကၠါနအီၣ်တဘၣ်ဒီပုၢ်တဝဲ နတဲန့ၣ်ဟီ ဘီသိၣ်န့ၣ်ဟီ ဘီသိၣ်လီၤတၢ်တဲ ကဲမံၤမ့ၢ်ဒီး ပကထီၣ်တ့ဒီဖိကၠီဒံးတဝဲ. ပှၤဘၣ်န့ၣ် အဝဲသ့ၣ်ခဲန့ၣ် လဲၤကျီနီၤသ့ၣ်ဖိဝၣ်ဖိထီၣ်တ့ဒီဖိကၠီန့ၣ်သ့ၣ်ခံန့ၣ်နီၤ. ထီၣ်တ့ဒီဖိကၠီသ့ၣ်ခံဒီး အီၣ်အီၣ်ဒီးလီၤ ပှၤထီၣ်ဒီးသ့ၣ်ခံန့ၣ် ထီၣ်လီၤဒ်ဆ့ၣ်နီၤခိးတၢ်ဃဲ ဃဲတဲသကိးတၢ်နံၤနုၤ နံၤနုၤနုၤနီၤနီၤ ဖဲမုၢ်ဘၣ်လီၤ မုၢ်ဟါလီၤတုၤန့ၣ် ပှၤတၢ်ဖိတၢ်လံၤဒီးကိးသီၣ်ဒီးလံနီၤ. တၢ်ဖိတၢ်လံၤကိးသီၣ်ဒီးလံနီၤ ပှၤတဘျီန့ၣ် အဝဲသ့ၣ်ခဲန့ၣ် တဲသကိးနံၤနုၤနုၤ မ့ၢ်ပၢ်တံၢ်ဖးကၠီၤက့ၣ်ပၢ်န့ၣ် သံကွၢ်ဒီးဝဲန့ၣ်နီၤ ကဲဒီးဒီပုၢ် ပှၢ်နၤဒီး ဘၣ်ဒီးမိၤဆိဖးဒိၣ်ယဲန့ၣ်နီၤ ဘၣ်ဒီးနအိၣ်လၢဒူသဝီလၢညါန့ၣ် ဘၣ်ဒီးပှၤဒီးနၤဒ်ဘၣ်ဒီးပှၤဖးန့ၢ်ညါတဂၤယဲညါ ဖးန့ၢ်ဖးနးတသ့ၣ်ညါဘၣ် ဒီပုၢ်ဝဲၢ် ဒီးသးဒ်တၢ်သ့တၢ်ဘၣ်တစဲးဒ်တမှဲးဖိအိၣ်အံၤမုၢ်နၤနၤတဲ ပှၢ်နၤဒီး ပၢ်တံၢ်ဖးကၠီၤက့ၣ်ပၢ်တၢ်တဲအီၤ ဒီပုၢ်ဝဲၢ်နၤန့ၣ် ဘၣ်ဒီးမ့မ့ၢ်နပၢ်ဒ်ဘၣ်ဒီးကၠါရၣ်သ့နီၤ မ့ၢ်သးပၢ်ဒ်တၢ်တမၤလိတၢ်ကူၣ်ဘၣ်ကူၣ်သ့ဘၣ်ဝဲဒၣ် လၢသးဖုန့ၣ် မ့ၢ်သးဖုန့ၣ် မိၤဆိဖးဒိၣ်တဂၤလီၤ. အဃိန့ၣ် သးဖုန့ၣ် တၢ်ကူၣ်ဘၣ်ကူၣ်သ့န့ၣ် တၢ်အူတၢ်ပီန့ၣ် ကသံၣ်ပံကသံၣ်ကျၢၤဘၣ်ဃးလၢတၢ်ကူၣ်ဘၣ်ကူၣ်သ့န့ၣ် အိၣ်ဒီဒူၣ်ဝဲ အတၢ်ကသဲၣ်လိနဲၣ်လိတၢ်သးပၢ်န့ၣ်ဒီး သးဝဲပၢ်န့ၣ် အဝဲတနၢ်တအိၣ်ဘၣ်လၢပှၢ်ပူၤတကပၤန့ၣ် ကဲမၤဝဲမုာ်လၢတၢ်ဖဲးအီၣ်ဃုာ်ဖဲးအီၣ်သံၣ်တၢ်ထူဆံထူပှဲၤသ့ၣ်တဖၣ်လီၤတဝဲ ဘၣ်ဃးတၢ်ဃုအီၣ်ဃးလၢပှၢ်ပူၤကဲမိၤဆိသ့ၣ်တဖၣ်န့ၣ် သးပၢ်ဝဲတနၢ်တအိၣ်ဘၣ်တဝဲဒၣ် အဃိန့ၣ်ဒီး တုၤလၢသးအိၣ်လီၤလီၤဒီး သးမၤလိတၢ်သ့လီၤဒီး သးဖုန့ၣ် ဟ့ၣ်လီၤက့ၤသးတဝဲဒၣ် မၤလိသး သးဝဲဒၣ်န့ၣ် သးချုးမ့ၢ်ဘၣ်ထိၣ်သတြီၤဒီးသးဖုဒီး ခီနၢ်ခံတကဲးမးတချုးဘၣ်တဝဲဒၣ် လၢညါသးဖုကၠိလၢညါန့ၣ် သးဖုန့ၣ်တဝဲဒၣ် ကဲထီၣ်မိၤဆိဖးဒိၣ်တဂၤလီၤ. အတၢ်ဃုအီၣ်ဃးဒၣ်လၢပှၢ်ပူၤန့ၣ် တဲဒၣ်ကလဲၤန့ၣ်တသီခံသီလီၤ. ဘၣ်ဆၣ်သနာ်က့ တဘျီဃီန့ၣ် လဲၤဒီးမးတဒီလါ တလါခံလါမးအိၣ် တဘျီဒီးနွံခံနွံအိၣ်တဝဲဒၣ် အဝဲသ့ၣ်န့ၣ် ဘၣ်မိၤဆိဖးဒိၣ်သ့ၣ်တဖၣ်န့ၣ် ဟးလၢပှၢ်ပူၤန့ၣ် ပာ်ကဲဝဲဒ်သိးဒီးဟံၣ်ဃီယလီၤတၢ်တဲအီၤ တဲပၠးဝဲတတီၤဘၣ်တီၤတီၤဘၣ်တီၤနီၤ ပှၤဒီးဖု နတၢ်ကူၣ်ဘၣ်ကူၣ်သ့သ့ၣ်တဖၣ် နမ့ၢ်မၤလိယၤဘၣ်ဒီး ပှၤ တကတၢ်ဘျုးနၤ ယကစံးဘျုးနၤဖးဒိၣ်နၤတၢ်ဒီပုၢ် ဒီး မၤလၢတၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်အိၣ်ဒီး ဘၣ်နီတမံၤဝဲဒၣ်ဒီပုၢ်ဝဲၢ် ကဲ မံမံပမံတခီတဝဲဒၣ် တဘျီန့ၣ် အဝဲသ့ၣ်ခံန့ၣ်မံဝဲနီၤ မံ မံမံလၢဖးဖီမုၢ်တကွၢ်မုၢ်န့ၣ် ပှၤ တၢ်ဖိတၢ်လံၤဒ်ဟဲလီၤအီၣ်ဆူၣ်ဟဲလီၤအီၣ်ဆါဒီဒူၣ်ဒီထၢနၤ မ့ၢ်တၢ်ဃိတၢ်ဃီတြဲၤတမီၢ်သ့ၣ်ညါဘၣ်နီၤ လၢဘီသိၣ်တၢ်ကဝဲၤသ့ၣ်ညါဘၣ် ပှၤတကၠိဖိန့ၣ် တၢ်ဖးလၢ်န့ၣ် သီၣ်ထီၣ်လၢဘီသိၣ်ကလုၢ်န့ၣ် ပှၤဘီသိၣ်ကလုၢ်န့ၣ် ဘီသိၣ်ကညီၤထီၣ်တၢ်လီၤ ပှၤ တဘျီဝဲသ့ၣ်ခံနီၣ်သးလီၤ နီၣ်လၢကွၢ်သးမဲာ်သၣ်ဃဲ ဃဲ ကနၣ်ဘီသိၣ်ကလုၢ်န့ၣ် တၢ်တမ့ၢ်တဒုခံဒုဘၣ် တၢ်ပီၣ်ကၠီကိးသၢဒုလွံၢ်ဒုန့ၣ် ဖးအါညါယဲန့ၣ် ပှၤ တဘျီဒီးဖါတံၢ်မိၤဆိဒီးကနၣ်အပှၤဒီပုၢ် ဘီသိၣ်ဟဲလံမၢတဝဲဒၣ် ဘီသိၣ်ဟဲလံတဝဲ တမိၢ်ဝဲသ့ၣ်ကိး ကိး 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 ဘီၣ်သိၣ်န့ၣ်ဟဲဘူးထီၣ် ဘူးထီၣ် ဘူးထီၣ် ဘူးတုၤဝဲသ့ၣ်ခီၣ်ထံးန့ၣ် ဟးလူၤအ့ၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်နီၤ. တၢ်မၤဝဲသ့ၣ်ခဲန့ၣ် တအဲၣ်ဒိးခးတၢ်ဖိတၢ်လံၤလၢၤဘၣ်, တၢ်န့ၢ်ဝဲဒၣ်တၢ်ဖးဒီးညၣ်န့ၣ် တၢ်ဒီဒူၣ်ဒီထၢလံဒီးနီၤ. ကဲဒီဒူၣ်ဖု, နကဲလ့လီၤကွၢ်ထံၣ်တဲဝဲ, ဝ့ၢ်, လ့လီၤဘှးဒီဖုတဲဝဲ, ဘၣ်နီတမံၤဘၣ်တဲဝဲ, နလ့လီၤကွၢ်ဘီၣ်သိၣ်န့ၣ်စဲန့ၣ် တၢ်ကနၣ်ပှဲၤဘီၣ်သိၣ်မုၢ်ဆ့ၣ်မုၢ်ဟီ တမ့ၢ်ဘီၣ်သိၣ်ဝံၤနၤဘၣ်တဲဝဲဒၣ်. ဟဲန့ၣ် ပှၤဖါတံၢ်ပၢ်ကၠီက့ၣ်ပၢ်န့ၣ် လ့လီၤဝဲဒၣ်မံၤနီၤ. အတၢ်လ့အီၤဒ်မ့ၢ်ကွၢ်ဘီၣ်သိၣ် ပှၤတၢ်မဲာ်သၣ်ချံကပီၤကျီၤဆီဒီးသၣ်မံၤယါဘၣ်, တၢ်ကွၢ်ဒီးတၢ်ဒု ဒု ဒု ဒုန့ၣ်နီၤ. ပှၤဒီဖု, မ့ၢ်ယသးဘၣ်ခးနီတဒုယါသ့နီၤတဲဝဲ. တမိၤဆိခွါဒိၣ်ဒီးတလိၣ်ခးဒီဖုတဲဝဲ, အတၢ်အိၣ်ဒီးဒ်ကျိၤဒ်ကျါဒ်သိးလၢညါဘဲကျိၤပူၤသ့ၣ် ပှၤတဲဒၣ်ဘီၣ်သိၣ်သ့ၣ်အိၣ်လီၤဒံးဧါန့ၣ်. ပှၤကွၢ်တၢ်ဃဲဃဲ အပှၤသးကမၤညါသးလီၢ်ကီညါဒီး အမဲဒီးအဘ့ၣ်ဒီးအဃံအကွဲးဒီဖု သးအဲၣ်ဒိးမၤညါန့ၣ် မ့ၢ်အညၣ်ဒ်သးအီၣ်တဘူၣ်ဘၣ်တၢ်တဲ. ဒီး မ့ၢ်ဘၣ်သးခးဒီးခးသ့ၣ်တဲဝဲဒၣ် သးခိးလ့န့ၣ်. တဘျီဒီး မိၤဆိဖးဒိၣ်န့ၣ် လ့နီၤဒၣ်မံၤ တကၠိဖိန့ၣ် ပှၤ ဖါတံၢ်ဖါကၠီက့ၣ်ပၢ်န့ၣ် ကျိပီဝဲလံ ကျိပီဝဲန့ၣ်ဝံၤန့ၣ် ပှ့ၤဘီၣ်သိၣ်ဒုန့ၣ် ဟးစံၣ်တမှံၤအ့ၣ်မးဒၣ်ယဲနၤနီၤ. ပှၤလၢတမူတကိးသ့ၣ်တဖၣ်န့ၣ် ကွၢ်ဒီးဖုးမၤစံၣ်မးလီၢ်ခံရီၤနီၤ. ကွၢ်ကၠိဖိဒီး အတကိးဒုန့ၣ် တၢ်ရ့ဒီးမးဘြူၤ တၢ်ဂ့ၤ အတၢ်ရ့အန့ၣ် ပြူၤလီၤဒီး ပှၤ တဘျီဒီး ကွၢ်တၢ်ဒုန့ၣ် တၢ်လဲၤကဒွံအသကိးန့ၣ် လဲၤကဒွံန့ၣ် ခံထံၣ်သၢထံၣ် ကွၢ်တၢ်တကိးသံလီၤ. ပှၤ တကၠိဖိလၢဘီၣ်သိၣ်သ့ၣ် ဆၢန့ၣ်သ့ၣ်ဘၣ်ဒီးတဲအဖိကၠီနၢ်လိၤညါလၢၤဘၣ်. တီၢ်ပြၢတၢ်ကၠိဖိဒီးလီၤမၢ်လၢကၠီနီၤ. လီၤမၢ်လၢကၠီလီၤ အဝဲသ့ၣ်ခဲန့ၣ် တမံလၢၤဘၣ်နီၤ တၢ်မံတန့ၢ်လၢၤဘၣ်. အိၣ်ခိးဝါကဲမုၢ်နီၤ အိၣ်ခိး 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 ပၢၢ်တုၤလၢမုၢ်ဝါထီၣ်နီၤ. ပၢၢ်တုၤလၢမုၢ်ဝါထီၣ်လီၤ အဝဲသ့ၣ်ခဲန့ၣ် က့ၤလီၤဝဲသ့ၣ်ခီၣ်ထံး ပှၤကွၢ်ဘီၣ်သိၣ်ဒုန့ၣ် တၢ်ဘီၣ်သိၣ်တပြ့ၤယဲန့ၣ် တဘျီန့ၣ် ကိၢ်လီၤဝဲကါလီၤဝဲန့ၣ်နီၤ. ကိၢ်လီၤကါလီၤ ဟံးဝဲအဘ့ၣ်နီၤ ဟံးဝဲအဘ့ၣ်ဒီးအမဲဒီးအခါဆူၣ်ဒီးအဃံဒီးအကွဲသ့ၣ်တဖၣ်န့ၣ်နီၤ. စုမဲခီမဲသ့ၣ်တဖၣ်နီၤ ပှၤန့ၣ် အဝဲသ့ၣ်ခဲန့ၣ် ဟဲက့ၤဝဲန့ၣ်လီၤနီၤ. ဟဲက့ၤ ဟဲက့ၤ ဟဲက့ၤတုၤဝဲလၢအဒူအတဝီန့ၣ်နီၤ ဟဲက့ၤတုၤဒၣ်ဖဲပကတဲမးထံန့ၣ်ထၣ်အဝဲတဝီတဖျၢၣ်န့ၣ်နီၤ. ဟဲက့ၤလီၤတုၤဝဲဒူတဝီလီၤ ပှၤတဘျီညါဟးနီၤလီၤဝဲဒၣ်ပှၤဒူဖိတဝီဖိတၢ်အီၣ်တၢ်အီန့ၣ် ပှၤတကုၤစးဒၣ်နၤနီၤ. ကဲနၤဒီပုၢ်ဒီဝဲၢ်သ့ၣ်နၤနီၤ ဘၣ်ဃးလၢဖါတံၢ်ဖါကၠီက့ၣ်ပၢ်ဒုး ခံကူတကူန့ၣ်ပှၤ ကတၢၢ်ဝဲဒၣ်ဖဲလီၤနီၤ. ဘၣ်သ့ၣ်တမုာ်တဒိၣ်ဘၣ်နီၤ အကစၢ်တဲပၠးယၤန့ၣ်မုာ်လီၤ ကနၣ်ဖးမုာ်ညါ. ဘၣ်ဆၣ်သနာ်က့ဒီးပှၤ အံၤဒီးတၢ်ဘၣ်တမုာ်တယုၢ်ဘၣ်ဒီးဘၣ်ဒီး ကလုၢ်ဒီးဘ့ၣ်သွါဘ့ၣ်သွါနီၤ မၤသးခိၣ်တၢ်ဃံဒီးကလၢာ်ကလၢာ် အဃိမံၤမံၤဒီးတဲတၢ်လၢပျၢၤတၢ်တဟါညါဒီး ယကစၢ်သ့ၣ်ညါအတမုာ်ဘၣ်နီၤ တမုာ်ဘၣ်. ဘၣ်ဆၣ်သနာ်က့ဒီး တဲနၢ်ကၠိလီၤဒီး ကနၣ်နၢ်ကၠိယဲန့ၣ်ဝံၤလီၤနၤနီၤ. တမံၤတမံၤဒီး ဝံသးစူၤလီၤ မ့ၢ်မၤဒီးလၢခံတဖျၢၣ်ခံဖျၢၣ်ဒီး ပကတဲက့ၤမုာ်မုာ်နီၢ်နီၢ်နၤနီၤ. အဃိခါသ့ၣ် ယတဲဒၣ် အိၣ်ဒၣ်နကွၢ်လီၤအိၣ် 42 ပနံးလီၤ. ဘၣ်ဆၣ်န့ၣ် ယသူတၢ်ဆၢကတီၢ်လဲၤ 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်လံ တၢ်ဒီးကိးကိးကဆဲးဆဲး ကိးကိးကဆဲးဆဲးဒၣ်နၤနီၤ. အဃိတမံၤမံၤဒီး ပကမၤပတုာ်ဆိဘၣ်က့ၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤသုကိးဂၤဒဲးလီၤ. တၢ်ဘျုးလီၤ.